နၤ ခီလီၤတုၤနတၢ်ခီယၤ ခီလီၤထံနတၢ်ခီယၤ ဘံဘ့ၣ်ဘံဘ့ၣ် အိၣ်ဒံးတၢ်လၢတၢ်မုၢ်မံၤ ကယဲၢ်မူကယဲၢ်ခွါဧၢ လၢဘံဘ့ၣ်အိၣ်ဒံးတၢ်မုၢ်ဒံး ဘံဘ့ၣ်မ့ၢ်ယူၤကကုၢ်ဆံး လၢဘံဘ့ၣ်မ့ၢ်ယူၤကဆူဆံး แสงบอกแจ้งแล้ว เสียงวิหคร้องเจี้ยวแจ้วแสวงหา ซึ่งอาหารทะยานไปในนภา หมู่ปักษายังขยันหมั่นหากิน ท่านที่รักจะนอนซบอยู่ใยเล่า ตื่นแต่เช้าเพื่อเกลาจิตเป็นนิจศิลป์ แสวงธรรมพระสัมมาเป็นอาจีน ชำระล้างซึ่งมลทินออกจากใจ ขอนอบน้อมแด่พระรัตนตรัย อันมีพระพุทธ พระธรรม และพระสงฆ์เป็นที่เคารพสูงสุด ขอถวายความเคารพพระเถรานุเถระครูบาอาจารย์เจ้า ทุกรูปทุกองค์ เจริญพรคณะศรัทธาสาธุชน คนดีตังหลายตี้ฟังวิทยุทุกคลื่นทุกสถานี ขอกราบขอบพระคุณท่านอาจารย์ ครูบาอาจารย์ทุกรูปทุกองค์ตี้ดูแลสถานีวิทยุ ได้ควบคุม ได้ดูแล เป็นเจ้าของสถานี เป็นผู้ดูแลสถานี ตลอดถึงญาติโยม เจ้าของสถานีทุกคลื่นทุกสถานี รายการเสียงธรรมจากวัดจันทร์ ซึ่งก็ได้มีโอกาสในการออกอากาศอู้จ๋าภาคภาษาปากกยอ ทุกวันเสาร์ เวลา 5 โมงถึง 6 โมงเช้า นะ เช้านี้ก็เป็นเช้าวันเสาร์ที่ 14 เดือนธันวาคม พุทธศักราช 2567 ท่ามกลางอากาศ นะ ช่วงนี้อากาศหนาวเย็น ตอนเช้าหนาวเนาะ หนาวเย็น อุณหภูมิก็น่าจะประมาณ 10 บ่หนาวแต๊เตื้อนะ หนาวแต๊เตื้อ ประมาณ 11 12 ประมาณนี้นะ ก็บ่หนาวเท่าใดนะ ถ้าต่ำกว่า 10 นี่ก็เย็น เช้านี้ก็ได้มีโอกาสในการอู้จ๋ามาพบปะ ก็จะได้อู้จ๋านะ ซึ่งเวลามีเพียงอันน้อยนิดนี้ มีคุณค่าที่สุดเนาะ ขอขอบคุณ อนุโมทนาเป็นอย่างสูงทุกคลื่นทุกสถานี ท่านอาจารย์ที่อำนวยความสะดวกในการออกอากาศ ท่านอาจารย์วิศวัตรที่วัดไฟหินก็ดี ท่านอาจารย์พระครูพิวัฒนาวิกรมก็ดี ท่านอาจารย์ชัยวัฒน์ก็ดีเนาะ ท่านตุลุง ဆၢတၢ်အိၣ်မုာ်တၢ်အိၣ်ခုၣ်နီၤ တၢ်အိၣ်ဆူၣ်အိၣ်ချ့ တုၤလၢပုၢ်ဝဲၢ်မုၢ်ဂၢ်ဖါတံၢ်ဖံဖု လၢဒိကနၣ်ဒီးတၢ်စီၤတၢ်ဆှံ ဘၣ်ဃးလၢတၢ်ဆၢကတီၢ်လၢတၢ်တနံၤညါအံၤ တၢ်တဂီၤညါအံၤ လၢ တၢ်စီၤလီၢ်တၢ်ဆှံလီၢ် လၢဃိာ်ခီၣ်ထံး မုၢ်စ့ၢ်ခံ ဝ့ၢ်ကံးမဲ တၢ်ဆၢကတီၢ်လၢတၢ်တဂီၤညါအံၤ ဟဲတိၢ်နီၣ်လီၤစးလၢဂီၤနီၢ်ခုၣ် မုၢ်နံၤမုၢ်သီ 14 လါ တျုန့ၣ် ကစံးဝဲခီတအိၣ်ဒံးတအါနံၤလၢကဘၣ်အီၤနီၤ, အိၣ်ဒံးတနွံဧါ, တနွံဘျဲၣ်, နွံတနွံဘျဲၣ်, နွံခံနွံဒံးခီတက့ၢ်နီၤ, လၢတၢ်ဆၢကတီၢ်လၢတၢ်တဂီၤညါအံၤ ဟဲတိၢ်နီၣ်လီၤစး ခီမီစးပနီၣ်တခီဒီး, ခီမီစးပနီၣ်တခီ, ဟးလီၤလဲၤတၢ် ဟးလီၤခီနံၤ, လၢဟးလီၤခီနံၤဒီးနီၤ လၢအဝဲနံၤလံ လၢမုၢ်နံၤမုၢ်သီ 12 လံ, ကးလီၤကီၢ်ကွဲလၢအစးဘျုးလၢ်ဂၤ, လဲၤဟးဃ့ၢ်လဲၤဟး လၢ မဲၢ်ဟီစီခံ, လၢမဲၢ်ဟီစီခံ, လဲၤမံၤတနၤ, က့ၤဟးလီၤခီဘိဒီးမုၢ်ကဟါတဟါနၤဘၣ်ဒံး က့ၤဘၣ်ပမၤ 4 နၣ်ရံၣ် 4 နၣ်ရံၣ်ဘျဲၣ် 4 နၣ်ရံၣ်, က့ၤဒီး မုၢ်ဟါလီၤဒီး မံ ပမၤ 8 နၣ်ရံၣ်ဘျဲၣ်မံလံဒီးမုၢ်နၤ, တၢ်ဘှံးတၢ်တီၤဒီလိၣ် စီၤနံၤစီၤနၤ, တစီၤနၤက့ဘၣ် စီၤနံၤ, မ့ၢ်ဘျီဒီး ဖုစုနီၣ်ဒီးအံၤ ယွၤတ့ၢ်လီၤက့ၤတၢ်ဂီၤထံဒီး နီၣ်ဘၣ်တၢ်နံၤညါဘၣ်မုာ် 6 နံၤဒီးမ့ၢ်နီၤ, မုာ် 6 နံၤ, မ့ၢ်ဘျီဒီးအီထီၣ်ဒီး ချုးညီဒ်နီၤ ဘူးထီၣ်ကတချုးဘၣ်တခီ, ဝံသးစူၤ, ဒီးတနီၤဒီးတၢ် ဆၢညါအံၤ ဘၣ်ဃးလၢ เครื่องส่ง နီၤ, เครื่องส่ง สถานีวิทยุ အဝးတထီၣ်ဘၣ်တနီၤ, ဘူးအတံၢ်ကျါက့က့ ပမ့ၢ်အီထီၣ်တခဲန့ၣ် အီထီၣ်န့ၣ် မ့မ့ၢ်လၢကနၣ်လၢ internet ပူၤန့ၣ် အစဲးမ့ၢ်နီၤ, အစဲး, မ့ၢ်မတၤလၢအချုး 103.50 န့ၣ်ဒီး အလဲၤတစံဘၣ်, အလဲၤဝ့ၤဝီၤဖဲ အခိၣ်ဃၢၤကျါအံၤ, တအီထီၣ်ဘၣ်န့ၣ် တနွံညါလံ တနွံဘျဲၣ်လံ, မ့ၢ်ဝဲဒၣ် အစဲးတစံလၢၤဘၣ်, ခီလၢဆၣ်ကဟဲ အဂၤဟဲမၤဂ့ၤပှၤဒီး တဟဲဒီးနီတခီ, တဲဘၣ်လၢတၢ်ခီၣ်ထံးလံဒီး တဟဲဘၣ်, မ့ၢ်အတၢ်တချုးတဒါဒီးစ့ဘၣ်, ဘၣ်ဆၣ်နီၢ်ကီၢ်ခီတထံၣ်ဒီး အန့ၣ်တခါနီၤ ဘၣ်ဃးလၢတၢ်တဲသ့ၣ်ညါနၢ်ပၢၢ် တၢ်ဘိးဘၣ်သ့ၣ်ညါ လၢဆၢဝဲဒၣ်မုၢ်ဂၢ်ဖါတံၢ်ဖံဖုလၢအိၣ်ဘူးအိၣ်တံၢ်န့ၣ် အကသ့ၣ်ညါ မ့ၢ်အိၣ်လဲၣ် เครื่องส่ง တဂ့ၤလၢၤဘၣ်, အလဲၤတစံဘၣ် အဝးတထီၣ်ဘၣ်ဒီးတၢ်ခါန့ၣ်, ဒီးအါနီၤဒီး ထိလၢစးကၠါပှၤ, တဲဝဲဒၣ် วิทยุ န့ၣ် တစီၣ်တစဲးလၢနလဲၤတၢ်, နလီခီန့ၣ် လဲၤတၢ်စပှၢ်တၢၢ် မ့ၢ်လၢလၢအပူၤက့ၢ်, တခဲန့ၣ်ဒီးလဲၤတၢ်က့ၤလံဒီး, မ့ၢ်ကဒီး အကြၢးတဂ့ၤဒံးဘၣ်, မ့ၢ်ကမ့ၢ်အိးထီၣ်ဒီး စဲဒ်က့ၤ မ့ၢ်ကနၣ်လၢ internet ပူၤန့ၣ်, အန့ၣ် ဒ်သိးတၢ်နံၤညါအံၤ မုၢ်ဂၢ်ဖါတံၢ်ဖံဖုလၢအိၣ်စံအိၣ်ထီ, ဒီးကသ့ၣ်ညါကနၢ်ဟူဒီး မ့ၢ်ဝဲဒၣ် အလဲၤလၢ အဂၤ internet ပူၤနီၢ်မး အန့ၣ်တခါ ဒီးတခါဒီး ဘိးဘၣ်သ့ၣ်ညါ တဲသ့ၣ်ညါနၢ်ပၢၢ် တၢ်မၤဘူၣ်တၢ်မၤဘါ, တၢ်မၤဘူၣ်မၤဘါ တလိၣ်ဂီၤ, လိၣ်ဂီၤန့ၣ်န့ၣ် လါစံလံနီၤ, လါပှဲၤ လါထီၣ်ပှဲၤခီဧါ, လါပှဲၤခီဧါ, လါပှဲၤလိၣ်ဂီၤအံၤဒီးမ့ၢ်နီၤ, တဲဝဲတၢ်နံၤညါဒီး 10 လါတကၢၢ် ထီၣ် 10 အဂၤ တၢ်နၢ်ပကပတံၢ် 14 သီအံၤမ့ၢ်နီၤ, တၢ်ဆၢကတီၢ်တၢ်နံၤညါအံၤ လိၣ်ဂီၤ, လိၣ်ဂီၤပအိၣ်လၢပှဲၤဒ်မုၢ်နုာ်န့ၣ်, ဒီးတၢ်မၤဘူၣ်ဒီးလၢဝဲန့ၣ် ဖါတံၢ်ကံၢ်နီၤ, ဖါတံၢ်ကံၢ်ဧၢ, တဲဝဲသကပှံထီၣ်ဃိာ်ခိၣ် သးမၤဘူၣ်တၢ်လၢဟွံငူက့ဒီးဘၣ်, တဲပှၤတၢ်နံၤညါအံၤ မ့ၢ်ဒၣ်အလိၣ်ဂီၤဒီး လိၣ်ဂီၤနံၤန့ၣ်ဒီး ဘၣ်ဒီးလၢ ညါစူကျိဒီး, ညါစူကျိန့ၣ် အိၣ်ဘူးလၢသးဒီးဃိာ်ခီၣ်ထံးဒီး သးကမၤဘူၣ်မၤဘါတၢ်က့ၤဒီး စးလါတၢ်ဂ့ၤတၢ်ဂီၤ, မၤဒီးစးလါဖးဒိၣ်တဖျၢၣ်က့ၤ, လၢခံကထၢဒီးဆီန့ၣ်, လၢခံကထၢ ဒီး သးကတၢ်က့ၤဝဲမၤဘူၣ်က့ၤဝဲဒီး ဘၣ်လဲၤဒီး ဘၣ်လဲၤဘၣ်အိၣ်တအိၣ်, မ့ၢ်တအိၣ်တလဲၤဒီးတၢ်ဒီးဘၣ်ဒီး တသ့ဒီး လၢတၢ်ဆၢကတီၢ်လိၣ်ဂီၤနံၤဒီး လၢန့ၣ်ဒီးတန့ၢ်လဲၤ, မ့ၢ်အထိတဲပှၤန့ၣ် မ့ၢ်တတဲလီၤတံၢ်လီၤဆဲး မ့ၢ်လံာ်မ့ၢ်စၢ်တန့ၢ်မၤဘၣ်ကနီၤ, အန့ၣ်လၢဖါတံၢ်ဒီးဝံသးစူၤ မ့ၢ်သ့မ့ၢ်ဘၣ်န့ၣ်ဝဲဒီး လဲၤတမူလဲၤသးခီတီၤကီး, အန့ၣ် ဘၣ်ဘျီ တချုးတဒါတသ့တဘၣ်က့ၤဘၣ်ဒီး မၤတသ့က့ၤဘၣ်နီၤ, ဒ်သိးပမၤဘါတၢ်ဘၣ်ဘျီ ဘၣ်ဘျီ တဲဘၣ်ကူဘါစၢ်နီၤ လၢန့ၣ်ပူန့ၣ်ပၢ်, ဘၣ်ဘျီတၢ်ဘါဒီးအတၢ်ဖံးတၢ်မၤဒီး ကဲဒ်သိးပှံဒီးဃိာ်ခိၣ်တနံၣ်နံၣ်န့ၣ် ဒၢဟိပ့န့ၣ်, လၢဘါဒၢဟိပ့ ပှၤပညီ လၢခူလၢဝ့ၢ်မ့ၢ်လၢပစံးဘၣ်ဃီဘၣ်ဒီး ပှံဒီးဃိာ်ခိၣ်, မၤဒီးဝဲတနံၤညါဒီးဃီဒီးပှၤဒံး, အတဟဲပတၢ်ဘၣ်ခုဒီးခုလီၤတချုးတလၢ ပှဲၤပတဒံးလဲၤအတၢ်, အဝဲဒီးတန့ၢ်ဟဲပတၢ်, အိၣ်ဒီးခုဒီးခုလီၤဒီးစံး, တခါန့ၣ်ဒီး မၤသ့နီၤ မ့ၢ်လိၤလီၤသးဒီးတဂၤမၤ, မ့ၢ်သ့မ့ၢ်ဘၣ်ဒီး ပတကၢက့ၤလီၤသးဘၣ် နလဲၤကီၢ်တီ မ့ၢ်သ့မ့ၢ်ဘၣ်မ့ၢ်နီၤ, အန့ၣ် ယွၤတဲသ့ၣ်ညါနၢ်ပၢၢ်ဒ်န့ၣ်မ့ၢ်နီၤ, တဲသ့ၣ်ညါမ့ၢ်တၢ်ဆၢကတီၢ်မ့ၢ်အိၣ်မ့ၢ်သ့ဒီး ပလဲၤ လဲၤ လၢတၢ်မၤဘါဂ့ၤဂ့ၤနီၤ, တၢ်ဂ့ၢ်တၢ်ကျိၤ တၢ်ဂံၢ်တၢ်ဂ့ၢ် တၢ်ဖံးတၢ်မၤမ့ၢ်ဂ့ၤတကးဂ့ၤမ့ၢ်, အန့ၣ်တဲဆူညါနၢ်ပၢၢ်ဒ်န့ၣ်, ဃီဃီဒီးတခါဒီးန့ၣ် လါစ့ခီအံၤ, ဒံမုၢ်စီ 28, 29 ဒီး လၢအကတုၤခီအံၤ, လၢလါတဘ့ၣ်ညါအံၤ လါပျုၢ်စ့ခီအံၤန့ၣ်, လၢတၢ်နံၣ်ညါအံၤန့ၣ် ဒ်သိးကီမးနံၣ်လၢမုၢ်စ့ၣ်ခံအကြီပူၤ, ပမၤနံၣ်ထီၣ်စီပှၤကညီ, မၤနံၣ်ထီၣ်စီပှၤကညီဒီး ပမၤန့ၢ် 14 နံၣ်ညါလံ, မၤကမၣ်နံၣ်, ဘုန်းစံကျော် รวมလၢစးတနီၤ, ဃီဃီဒီးမၤနံၣ်ထီၣ်စီ, မၤဒီးတၢ် အဂၤကံၣ်စုတၢခီၣ်, အမနိၣ်အွဲဖီဒိၣ်ပာ်စၢ်မီၣ်, လၢစးတၢ်လၢအဂ့ၤလၢ နံၣ်လၢအလၢာ်နံၣ်လၢအစီ, အန့ၣ်ဒီး မုၢ်နံၤမုၢ်စီ 28, 29 နီၤ, လၢဝၣ်ဝၤစုခိၣ်ခံ, လၢဝၣ်ဝၤစုခိၣ်ခံ, အန့ၣ်ဒီးဘီၣ်ဘၣ်စံၣ်ညါတဲစံၣ်ညါ ပုၢ်ဝဲၢ်မုၢ်ဂၤဖါတံၢ်ပံပုၢ် မ့ၢ်ချုးမ့ၢ်ဒါမ့ၢ်စဲမ့ၢ်ဘၣ်, ဒီးကဟဲ တကွံာ်လိာ်ကွဲအုၣ်လုၢ်မၤထါ, တၢ်ဖံးတၢ်မၤန့ၣ်အိၣ်ဝဲလၢတၢ်အုၣ်လုၢ်မၤထါ, တၢ်လိာ်ကွံာ်လိာ်ကွဲ တၢ်ဒဲးတၢ်အူ, လၢပှၤကူပှၤကညီ, အဃိဒီး สืบชะตา ကံၣ်စု လၢတၢ်ဆၢကတီၢ် မုၢ်နံၤမုၢ်စီ 28, 29 လၢတၢ်လါညါကတုၤအံၤ, အန့ၣ်ဘီၣ်ဘၣ်စံၣ်ညါတဲစံၣ်ညါနၢ်ပၢၢ်, ဂ့ၤ မုၢ်ဂၤဖါတံၢ်ပံပုၢ် ပုၢ်ဝဲၢ် လၢလာ်လၢထး လၢကနၣ်ဒီးတၢ် သီၣ်တၢ်သဲ လၢတၢ်ဆၢကတီၢ် မုၢ်ဆါတၢ်တနံၤညါအံၤ, အန့ၣ် တဲဆူညါနၢ်ပၢၢ်ဒ်န့ၣ်, လၢတၢ်ဆၢကတီၢ်လၢတၢ်တဂီၤညါအံၤ ဟဲတိၢ်နီၣ်လီၤစး ဘၣ်နီၢ်နီၢ်လၢအအိၣ်ဘူးအိၣ်တံၢ်န့ၣ် တသ့ၣ်ညါ ဒ်လၢပအိးထီၣ်ဘၣ် အကဆိၣ်တစဲးဘၣ်ဒီး အတၢ်တန့ၢ်အိးထီၣ်ဘၣ်အိၣ်, နၤလၢကနၣ်ဒီး နၤလၢနၢ်ဟူ ဃီဒီး တုၤလီၤခီဆၢ ကိးဒံကိးဂၤကိး တၢ်ဆၢကတီၢ်တၢ်နံၤညါအံၤ တိၢ်နီၣ်လီၤစးဒီး တၢ်ပိာ်တၢ်တဲတၢ်စိၤတၢ်စီအဂုၤအဂၤန့ၣ်ဒီး တဲတစ့တဘၣ်လၢယဘၣ် လၢတၢ်စိၤတၢ်စီခါဒီး ဆိကမိၣ်မုၢ်ဂၤဖါတံၢ်ပံဖုဒီး န့ၢ်နၢ်ဟူဘၣ်ဃံး, န့ၢ်နၢ်ဟူဘၣ်ဃံးလၢ ယိၤကွီၢ် မ့မ့ၢ်ကူဘါစၢ်လၢယိၤန့ၣ် တဲစိၤတဲစီတၢ် တဲတၢ်ထီဘိမ့ၢ်နီၤ ကမၣ်နံၤဂီၤဟါ, မ့ၢ်ယၤလၢပှၤကူပှၤကညီခါဒီး တပီအိၣ်နီၢ်က့ၤဘၣ်, တနွံတဘျီ တနၣ်ရံၣ် ဝဲနီၢ်ခုၣ်, ဒီးကဲတၢ်လၢဂ့ၤလံနီၤ ပစံးဘျုးစံးဖှိၣ် လၢမုၢ်လၢပဟဲတိၢ်နီၣ် တိၢ်ဒိၣ်တိၢ်ကၠိလၢသး တၢ်ဂီၤညါန့ၣ် ထုးထီၣ်န့ၢ်ဘၣ်ဃးလၢတၢ်စံးခီစံးညါ တၢ်ဂ့ၤတၢ်ဘၣ်လၢပအိၣ်စ့ၢ်ကီးစ့ၢ်ကီးလၢပကဲ ပှၤကူပှၤကညီအံၤ, တၢ်လၢပကဲပှၤကညီစ့န့ၣ်, ပကိးလၢပှၤကညီ, မ့မ့ၢ်လၢယိၤလၢကၠီၣ်တဲာ်န့ၣ် ပကအခီပညီလၢ ความเป็นมนุษย์ มนุษย์ ခါန့ၣ် ပှၤကညီ มนุษย์ န့ၣ် ပှၤလၢအသူၣ်ထီသးထီ, ပှၤလၢအသူၣ်ဂ့ၤသးဂ့ၤ, ပှၤလၢအအိၣ်ဒီးတၢ်ဂ့ၤတၢ်ဘၣ်, ပကဲပှၤကူပှၤကညီ ပသ့ၣ်ညါ, သ့ၣ်ညါတၢ်ဒၢလၢအဂ့ၤ, သ့ၣ်ညါတၢ်ဒၢလၢအအၢ, တၢ်ဂ့ၤန့ၣ်ဒီးပကမၤ, တၢ်အၢန့ၣ်ဒီးပကပြၤ, အန့ၣ်ပကဲပှၤကူပှၤကညီ. မ့မ့ၢ်တၢ်ဖိဃံဖိဃၢ်, ဖိဃံဖိဃၢ်န့ၣ် မ့ၢ်တဲလၢကၠီၣ်တဲာ်အကိးဝဲလၢ สัตว์ လၢ เดรัจฉาน အန့ၣ်ပကိးလၢတၢ်ဖိဃံဖိဃၢ်, တသ့ၣ်ညါတၢ်ဂ့ၤတၢ်အၢ, တသ့ၣ်ညါတၢ်ဘူၣ်တၢ်ဒဲးဘး, မ့ၢ်ယၤ အတၢ်ဂ့ၤန့ၣ်အိၣ်က့ၤ, အတၢ်ဂ့ၤအိၣ်လၢအတၢ်မုာ်အသးလီတၢ်မုာ်, န့ၣ်တၢ်ဖိဃၢ်ယၤ အသ့ၣ်ညါလၢတၢ်မုာ်မ့ၢ်နီၤ, တၢ်မုာ်ဒီးတၢ်နးန့ၣ်သ့ၣ်ညါ, မ့ၢ်ယၤတၢ်လဲၤခါလဲၣ်အကဲတၢ်ဘူၣ်တၢ်ဘါ လဲၤခါလဲၣ်တၢ်ဒဲးဘူၣ်ဒဲးဘးဒီးသ့ၣ်ညါဝဲ, တဒ်သိးပှၤကူပှၤကညီ ความเป็นมนุษย์ ဘၣ်, အန့ၣ်န့ၣ် အလီၤဆီလိာ်သး, နတၢ်ဖိဃၢ်ဒီးပှၤကညီန့ၣ် အလီၤဆီလိာ်သးဒ်န့ၣ်, မ့မ့ၢ်လၢတၢ်သးလီတၢ်အီၣ် တၢ်သးဝံသး တၢ်မုာ်တၢ်နးန့ၣ် တကးဃီ, သ့ၣ်ညါဝဲတကးဃီ, ကဲ ပှၤကူပှၤကညီဒီး ပဘၣ်လီၤဆီန့ၣ်ဂ့ၤ တၢ်ဖိဃံဖိဃၢ်, ပဘၣ်မၤပသူၣ်ထီသးထီ သူၣ်ဂ့ၤသးဂ့ၤန့ၣ်, မ့ၢ်ယၤပှၤကညီဘၣ်ဘျီမၤ, ပှၤကညီတီၢ်ခဲအံၤန့ၣ် ဘၣ်မံဘၣ်စၢ်မ့ၢ်မၤ လီၤအုးလီၤစၢၤရးနီၢ်ဆီန့ၣ် တလီၤဆီလၢအသးဒီးတၢ်ဖိဃံဖိဃၢ်, ပှၤကညီန့ၣ် မ့ၢ်မၤအၢမၤသီလၢအသးန့ၣ် နာ်နဂ့ၤတၢ်ဖိဃံဖိဃၢ်, တၢ်ဖိဃံဖိဃၢ်န့ၣ် အဝဲပကိးလၢအဝဲစုကဝဲၤခီၣ်ကဝဲၤလၢကမၤသံမၤဆါလၢအသးတအိၣ်ဒီးမ့ၢ်နီၤ, အိၣ်လၢအဆိၣ်အချ့ဒၣ်ဝဲ, အိၣ်လၢအမဲဒၣ်ဝဲကအ့ၣ်လၢအသး အနၢဒၣ်ဝဲလၢကဘျုးလၢအသး လၢအဆိၣ်အချ့ဒၣ်ဝဲ, မ်ယပှၤကူၣ်ပှၤကညီန့ၣ် မ့ၢ်မၤအၢမၤသီမၤသံမၤဆါလၢအသးန့ၣ် နာ်နီၢ်က့ၤဒီးတၢ်ဖိဃၢ်ဒီး အိၣ်ဒီးအစုကဝဲၤခီၣ်ဝဲၤ မ့ၢ်သံနၢ်ဖးဘိလၢဘၢၣ်ခုၣ်ထီၣ်ခုၣ်လီၤ, မ့ၢ်တသံၣ်တပာ်ဘျုးလၢမံဘျၣ်စၢ်, မ့ၢ်ဃဲမ့ၢ်ကျါမ့ၢ်ဒီမ့ၢ်ခုၣ်ထီၣ်ခုၣ်လီၤနီၤ, အန့ၣ် တၢ်လၢကမၤအၢလၢအသး မၤသံမၤနးလၢအသး, တုၤလၢအီၣ်ဂုာ်အီၣ်ဘျၣ်, တၢ်ဖိဃၢ်ကအီၣ်ဂုာ်လၢအသးန့ၣ်န့ၣ် တၢ်န့ၣ် အကအိၣ်တနီၤအံၤ, နတဒ်သိးပှၤကညီ, အန့ၣ်န့ၣ် ပတဲပှၤကူပှၤကညီန့ၣ် မ့ၢ်မၤအၢလၢအသးန့ၣ် နာ်, အန့ၣ်န့ၣ် ဒီးပမ့ၢ်မၤအၢနၤလၢအသးန့ၣ် ပအိၣ်တမုာ်အိၣ်တခုၣ်ဘၣ် တၢ်ကိၢ်တၢ်ဂီၤ ဒီးမ့ၢ်အိၣ်ဒီးတၢ်ဂ့ၤတၢ်ဘၣ်, တၢ်ဂ့ၤတၢ်ဘၣ် သူၣ်ထီသးထီဒီး ပအိၣ်မုာ်အိၣ်ခုၣ်, အိၣ်ဃူအိၣ်ဖိးအိၣ်မုာ်အိၣ်ခုၣ်အိၣ်ဂ့ၤအိၣ်ဘၣ်, တၢ်မုာ်တၢ်ခုၣ်န့ၣ်ဒီး အရးနာ်က့ၤဒီးတၢ်ဖိဃံဖိဃၢ်မုာ်နီၤ. အန့ၣ်တၢ်ဂ့ၤတၢ်ဘၣ်လၢပအိၣ်စကံးစကီးလၢပကဲပှၤကူပှၤကညီန့ၣ်ဒီး ပကဘၣ်အိၣ်ဒီးတၢ်ဂ့ၤတၢ်ဘၣ် လီၤဆီဝဲဒၣ်လၢတၢ်သိၣ်တၢ်သီ, တၢ်သိၣ်တၢ်သီလၢ တၢ်ဘူၣ်တၢ်ဘါ တၢ်ဘူၣ်ခိၣ်တၢ်ဘါခိၣ်, တၢ်ဘူၣ်ခိၣ်တၢ်ဘါခိၣ်န့ၣ် ခီပညီဝဲဒၣ် အိၣ် พระศาสดา, พระศาสดา တၢ်ဘူၣ်တမံၤတမံၤန့ၣ်, တၢ်ဘူၣ်တမံၤတမံၤ, တၢ်ဘူၣ်တၢ်ဘါယၤ အိၣ်ဘျုးလၢမံဘျၣ်စၢ်မ့ၢ်ဟီၣ်ခိၣ်ချၢန့ၣ်, ဟီၣ်ခိၣ်ချၢန့ၣ် တၢ်ဘူၣ်တၢ်ဘါလၢအခုၣ်ထီၣ်န့ၣ် အခုၣ်ထီၣ်မၤယၤလီၤ, အခုၣ်ထီၣ်န့ၣ် အဟ့ၣ်လၢ ပှၤကညီအံၤ, ကညီဟီၣ်ခိၣ်ချၢအံၤန့ၣ် အိၣ်ဒီးတၢ်ဂ့ၤတၢ်ဘၣ်န့ၣ် ခုၣ်ထီၣ်တမံၤတမံၤ, ဒ်သိး တၢ်ဘူၣ်တၢ်ဘါလၢ พระพุทธศาสนา အိၣ်ဝဲ พระพุทธเจ้า တၢ်တိာ်တၢ်သိၣ်တၢ်သီတဲလီၤပာ်လီၤ မၢပမၤဒ်အံၤ မၢပမၤဒ်န့ၣ် တၢ်လၢအဂ့ၤဒီး မၢပမၤ, တၢ်ဂ့ၤန့ၣ်လၢကျဲဒီးခုၣ်ထီၣ်ခုၣ်လီၤ လၢပကျဲလၢပကလဲၤတၢ်ဂ့ၤန့ၣ် ရးခုၣ်ထီၣ်ခုၣ်လီၤ, တၢ်အၢန့ၣ် ကျဲလၢပမ့ၢ်လဲၤဝံၤန့ၣ် ပတိၢ်နီၣ်တၢ်နးတၢ်အၢ တၢ်ဒဲးဘူၣ်ဒဲးဘါန့ၣ် ခုၣ်ထီၣ်ခုၣ်လီၤဒီးက့ၤ တဲဘၣ်ပှၤ, အန့ၣ် ပတမၢလၢပ မၤတၢ်အၢတၢ်သီဘၣ်, မၢပမၤလၢတၢ်ဂ့ၤ, အန့ၣ်ခုၣ်ထီၣ်ခုၣ်လီၤ လီၤဆီဝဲဒၣ်လၢပကွၢ်လီၤသူၣ်ကွၢ်လီၤသး, ပသးတဖျၢၣ်အံၤန့ၣ် တၢ်ကိးမံၤကိးကၢ်န့ၣ် လဲၤဘၣ်ဃးလၢသးခဲလၢာ်လီၤ. မဲာ်ချံထံၣ်တၢ်ဒီးဘၣ်ဃးလၢသး, နၢ်နၢ်ဟူတၢ်လၢဘၣ်ဃးလၢသး, အီၣ်တၢ်ကွံာ်တကွံာ်ဒီး လဲၤကထိကထၢလၢသူၣ်လၢသးန့ၣ် တိၢ်နီၣ်တၢ်ဂၢၢ်တၢ်ကျံၤလဲၤလၢသူၣ်လၢသးကလဲာ်, အန့ၣ် ဘၣ်ဃးလၢသး, အဃိဒီးလၢတၢ်ဘူၣ်တၢ်ဘါလၢ လၢဒိၣ်ဒိၣ်လၢ ပအိၣ်ဘၣ်ပတိၢ်နီၣ်ဘၣ်ပှၤကညီလၢ ကီၢ်ကၠီၣ်တဲၣ်န့ၣ် လၢကအိၣ်လၢဒိၣ်ဒိၣ်န့ၣ်အိၣ်ဒီး ဒီး ศาสนาคริสต์ဒီးနီၤ န့ၣ်ဒီးခရံာ်ဖိ န့ၣ်ဘၣ်ဃးလၢ องค์พระเยซู အတၢ်သိၣ်လီၤတၢ်သီလီၤတဲဖးလီၤ ပမ့ၢ်ဖးဖှိၣ်န့ၣ် အတဲဘၣ်ဃးတခါန့ၣ် မၤတၢ်ဂ့ၤပြးတၢ်အၢခဲလၢာ်လီၤ. ဒီးလၢ လၢကၠီၣ်တဲၣ်လၢခီပၤန့ၣ် ရးကတၢၢ်တုၤန့ၣ် မ့ၢ်ဝဲဒၣ်လၢ ศาสนาอิสลาม န့ၣ် အန့ၣ်ဒီး အတၢ်သိၣ်တၢ်သီလၢ ပကိးလၢ องค์ศาสดา ဒၣ်ဝဲန့ၣ် အန့ၣ် မူဟမၣ် အန့ၣ်န့ၣ် မူဟမၣ် လၢဖးနၢၤန့ၣ် အိၣ်တနီၤက့ၤ အိၣ်တနီၤက့ၤအီၤ မ့ၢ်ယပှၤကူပှၤကညီတပိာ်ဘၣ် အအီၤလၢစိလၢ ကဃၢကး အန့ၣ် အဂ့ၤခဲလၢာ် မ့ၢ်ကဒီး ပဘၣ်ဃုန့ၢ်ဃ့န့ၢ် လဲၤခါလဲၣ်လၢအကြၢးအတၢ် လၢအကြၢးအတၢ် အဘၣ်ဒီးပတၢ်အိၣ်တၢ်ဆိး အဘၣ်ဒီးပဂံၢ်ပဘါ အိၣ်ဒီး အကတီၤဒီးပတၢ် လီၤဆီဒၣ်တၢ်လုၢ်တၢ်လၢ်တၢ်ဂ့ၢ်တၢ် วัฒนธรรม ကိးမံၤကိးကၢ် ศาสนา ဒီး วัฒนธรรม ကဘျဲးစကြဲးအီၤ လဲၤစကြဲးလီၤ. အမ့ၢ်ခးလၢသးဒီး မၤတခါတခါဒီး တကလီၤမၢ်ဒီးတခါ မၤထဲတၢ်ဘူၣ်တၢ်ဘါ ပလုၢ်ဂံၢ်ပဂ့ၢ် မ့ၢ်တမၤလၢၤဘၣ်ဒီး ကလီၤမၢ်ဒီး ခးလၢသးဒီး န့ၣ် ပဘၣ်လဲၤစကြဲးစကြဲး လဲၤခါလဲၣ်လဲၤစကြဲးစ့လဲၤစကြဲး အအိၣ်ဒီးကိးကၢ် တၢ်ဂ့ၤတၢ်ဘၣ် တၢ်မုာ်တၢ်မ့ၢ် ဘၣ်လဲၤစကြဲးစကြဲးန့ၣ် ဂ့ၤကတၢၢ်ထူၣ်လီၤ. အန့ၣ် ပဘၣ်သ့ၣ်ညါတၢ်စ့ ပဘၣ်နၢ်ပၢၢ်တၢ်စ့ ပဘၣ်အိၣ်ဒီးတၢ် မ့ၢ်ဂ့ၢ်တၢ်ဂ့ၢ်တၢ်ဂ့ၢ်တၢ်ကျိၤစ့ အန့ၣ်လၢတၢ် စံးခီစံးညါလၢအမုာ်ခုၣ်န့ၣ် ပကိးလၢ ပကဘၣ်အိၣ်ဒီးတၢ်ဂ့ၤတၢ်ဘၣ်, ပကိးလၢတၢ်ဂ့ၤန့ၣ် တၢ်ကဘၣ်က့ၤ, တၢ်မ့ၢ်ဘၣ်န့ၣ် ကဘၣ်ဂ့ၤ, တၢ်ဂ့ၤန့ၣ်ဒီးကဘၣ်ဘၣ်န့ၣ် မၤသးဒ်န့ၣ် ပကိးလၢ คุณธรรม จริยธรรม ศีลธรรม အကဘၣ်အိၣ်ဝဲဒၣ်, တၢ်အိၣ်တၢ်ဆိးန့ၣ် ပကဲပှၤကညီ မ့ၢ်တအိၣ်ဘၣ်န့ၣ် တမုာ်ဧါတစ့ဧါ, တၢ်အိၣ်တၢ်ဆိး คุณธรรม จริยธรรม ศีลธรรม မ့ၢ်တအိၣ်ဘၣ်န့ၣ် အိၣ်တစ့ဧါ, မ့ၢ် คุณธรรม ศีลธรรม จริยธรรม တၢ်ဂ့ၤတၢ်ဘၣ်အူန့ၣ် အါလၢအပၢၢ်လၢ တၢ်စိတၢ်စီ, မ့ၢ်လၢတၢ်ဘူၣ်ခိၣ်တၢ်ဘါခိၣ် စိာ်လီၤစၢၤလီၤတဲဖးလီၤဝဲဒၣ်, အန့ၣ်ဒီးတမံၤန့ၣ်မး, ဃီဒီးတမံၤဒီးန့ၣ် တၢ်လၢပကဂ့ၤဟံးန့ၢ်ဖီၣ်န့ၣ်မ့ၢ်ဝဲဒၣ် ပကိးလၢတၢ်ဂ့ၢ်တၢ်ကျိၤ, တၢ်ဂ့ၢ်တၢ်ကျိၤန့ၣ် မ့မ့ၢ်ပနီၤဖးန့ၣ် ကဘၣ်အိၣ်ဝဲ ခံကၢ်ဒိၣ်ဒိၣ်, ခံကၢ်ဒိၣ်ဒိၣ် ပကိးလၢ တၢ်လၢ တၢ်ပျီပူၤဒီးတၢ်ကိးပူၤ, မ့မ့ၢ်ကိးလၢ စိၤကၠီၣ်တဲၣ် ပကိးလၢ ระเบียบวินัย ခီန့ၣ် ระเบียบวินัย ပကိး กฎ မ့ၢ်ဧါ, กฎหมาย กฎ လၢတၢ်အဂ့ၢ်အကျိၤလၢအပြၢလီၤမၢလၢ ပအိၣ်စ့ၢ်ကီးန့ၣ် အမုာ်အခုၣ်န့ၣ် မုာ်အခုၣ်, ပှၤကဲပှၤကညီပအိၣ်အါဒုအါဂၤ, အါဂၤဒီးတၢ်ဆိကမိၣ်အါမံၤ, အါဂၤဒီးတၢ် ဂၤဖံးတၢ်မၤလဲၤအါမံၤအါစၢ်, ခိၣ်နူာ်အါဖျၢၣ်ဒီးတၢ်ဆိကမိၣ်အါမံၤဒီးဘၣ်ဘျီ အတလဲၤတကျိၤဃီဘၣ်, တၢ်စူၢ်ဘၣ်တၢ်စးဘၣ် တၢ်စူၢ်လီၤစးလီၤဒီးလဲၤဂၤကျိၤကျိၤဂဲၤ လဲၤဂၤမံၤမံၤ, မ့ၢ်ယၤဒီးပမ့ၢ်အိၣ်ဒီးတၢ်ဂ့ၢ်တၢ်ကျိၤ တမံၤတမံၤ တခါဘၣ်ပမၢပမၤအီၤ, ယ ระเบียบวินัย ระเบียบ กฎหมาย လံာ်စီဆှံကီးတၢ်မၤလီၢ်ထံဃာ်န့ၣ် အအိၣ်ဒီး กฎหมาย, ကီၢ်ကၠီၣ်တဲၣ်န့ၣ်အီၤ, တၢ်ခါန့ၣ်မ့ၢ်မၤန့ၣ် မ့ၢ်အကလိၣ်ကမၣ်ဒ်အံၤဒ်အံၤတမၤဘၣ်အီၤ, တၢ်ခါန့ၣ်မၢပမၤ တၢ်ခါတမၢပမၤ, မ့ၢ်ပှၤကူပှၤကညီန့ၣ် ပကိးလၢတၢ်ဒုၣ်တၢ်ထူန့ၣ်ကမီနီၤ, တၢ်ခါဒုၣ်အီၤ ပတၢ်ဒုၣ်န့ၣ် ပတမၢမၤဘၣ်, ပဒုၣ်အီၤ, တမၤဘၣ်အီၤဒီး မၤဖီၣ်ပြီဒီးမုၢ်, တၢ်ခါပတဂ့ၤမၤဘၣ်အီၤ, ဒီးမ့ၢ်မၤဒီး လီၤကီလီၤခဲ တၢ်လၢအဂ့ၤမၤပတမၤ တၢ်လၢတဂ့ၤမၤဘၣ်မၤခါန့ၣ်ဒီး လီၤကီလီၤခဲ, ပမ့ၢ်ဖးစးလၢ မၤဖီၣ်တၢ်ဂ့ၢ်တၢ်ကျိၤအခံ, ဒီးဆိကမိၣ်တၢ်မုာ်တၢ်ခုၣ်ကအိၣ် ပအိၣ်စ့ၢ်ကီးစ့ၢ်ကီးန့ၣ်ဒ်န့ၣ် ကီလၢ်စၢ်ကီလၢ်တီတစံၣ်တစံၣ်, လၢဘံၣ်အိၣ်ဘၣ်အိၣ်ဒၣ်ဝဲ, ဃီဃီဒီးတဝ့ၢ်တဝ့ၢ်တကီၢ်တကီၢ်, အိၣ်ဒၣ်တၢ်တမံၤတမံၤတစၢ်တစၢ် အမၢလၢပှၤကညီန့ၣ် တစးပနီၣ်လီၤစးဘၣ်, တိၢ်ထံလီၤစး နီၣ်ဘၣ်စး, ဒီးမၤညါလဲၣ်ဒီးကလဲၤဝဲဒၣ် မုာ်မုာ်ခုၣ်ခုၣ် အန့ၣ်ပအိၣ်စ့ၢ်ကီး, မ့ၢ်တဲလၢပအိၣ်စ့ၢ်ကီးဒၢတဖျၢၣ်ဃီန့ၣ် ပ ระเบียบวินัย ကဘၣ်အိၣ် တဘျၢတဖျၢၣ်လ့ခါလၢာ်, အဂ့ၤမၤတလဲၤခါလၢာ် တဂ့ၤမၤဘၣ်လဲၤခါလၢာ် ဂ့ၤမၤစ့ၢ်ကီး အီၣ်စ့ၢ်ကီး မံစ့ၢ်ကီး, အန့ၣ် တၢ်ဆၢကတီၢ်ခဲလၢာ်မၤဒ်လဲၣ်, အန့ၣ်ဒီး ပမ့ၢ်မၤစ့ၢ်ကီးပြီပြီဒီး တၢ်အိၣ်တၢ်ဆိးဒီးကမုာ်, အမုာ်ခုၣ်ဝဲဒၣ်, အန့ၣ်လၢ အဂၤ ဒီးတၢ်ပမၤထီၣ်တခါ ဒီးပတမၤထီၣ်ဘၣ်တခါန့ၣ်လီၤ. လဲၤခါလၢာ်လၢပမၤထီၣ် ပကိးလၢဘံၣ်လၢပမၤထီၣ် ဘၣ်ကကါပတမၤထီၣ်ဒီး အကဲဒၣ်ဝဲလၢ အဂၤ တၢ်ဟဲန့ၢ်ဒၣ်ဝဲန့ၣ်, ပဟဲန့ၢ်ဒၣ်ဝဲန့ၣ် ပကဲပှၤကူပှၤကညီလၢပဟဲန့ၢ်ဒီး ပဘၣ်သ့ၣ်ညါထံဃီ, တၢ်လဲၤခါလၢာ်ဘၣ်တဘၣ်, အန့ၣ်ဒီးတမံၤဒီး ဒီးတမံၤဒီးန့ၣ် ပကိးလၢတၢ်ဆိကမိၣ်အံၤခါန့ၣ် အကလဲၤလၢတၢ်လၢသူၣ်လၢသး ပကိး จิตสำนึก န့ၣ် ပှၤကညီန့ၣ်, ဒီးပကိး จิตสำนึก အိၣ်န့ၣ် တၢ်တိၢ်ထံလီၤသး တၢ်နီၣ်ဘၣ်သး တၢ်ဂ့ၤလၢသူၣ်လၢသး, သူၣ်ဂ့ၤသးဂ့ၤခါန့ၣ် သူၣ်ဂ့ၤသးဂ့ၤ တၢ်နၢ်ပၢၢ်အိၣ်လၢသူၣ်လၢသးအိၣ် န့ၣ် ပကဲပှၤကညီန့ၣ် မ့ၢ်မးတၢ် จิตสำนึก ဘၣ်အိၣ် ဒီးတဂၤတဂၤ, မ့မ့ၢ်ဒ်ဒီးဖိဃံဖိဃာ်ယၤတၢ်တအိၣ်မးနီၤ, ဖိဃံဖိဃာ်တဆိကမိၣ်ဝဲဒၣ် တၢ်ခါအံၤ ပမၤဝံၤန့ၣ် အကတိၢ်နီၣ်တၢ်မၤသးဒ်အံၤဒ်န့ၣ်, တဆိကမိၣ်ဝဲ, ပှၤကညီဒီးဘၣ်ဆိကမိၣ်ဖးတၢ် တၢ်မံၤမံၤကစၢ်ဂ့ၤ จิตสำนึก ဘၣ်အိၣ်အီၤ, တၢ်ခါန့ၣ် တမ့ၢ်တၢ်ဂ့ၢ်ကျိၤဘၣ်, တၢ်ခါန့ၣ် အလိၣ်ကမၣ်ဘၣ်ကဒီး တၢ်ဂ့ၢ်တၢ်ကျိၤ တၢ်ဒုၣ်တၢ်ထူ တၢ်မဲာ်ဆှးခိၣ်ဖီအိၣ်, လီၤဆီဝဲဒၣ်တၢ်မဲာ်ဆှးခိၣ်ဖီန့ၣ် ပကဲပှၤကူညီ ပဘၣ်သ့ၣ်ညါတၢ်မဲာ်ဆှးခိၣ်ဖီမး, တၢ်ဖိဃာ်အမဲာ်ဆှးတအိၣ်ဒီးမးနီၤ, တၢ် ความละอายแก่ใจ တအိၣ်ဘၣ်န့ၣ် หิริโอตตัปปะ န့ၣ်, တၢ်တိၢ်ထံလီၤသး, တၢ်နီၣ်ဘၣ်သး, အန့ၣ်တအိၣ်ဘၣ် ဒ်သိးပှၤကညီန့ၣ်ကဘၣ်အိၣ် တၢ်တိၢ်ထံလီၤသး နီၣ်ဘၣ်သး, ဆီဝဲဒၣ်လၢတၢ်မဲာ်ဆှးခိၣ်ဖီအိၣ်, တၢ်မဲာ်ဆှးခါန့ၣ် တၢ်မဲာ်ဆှးတၢ်ပျံၤ, ပျံၤတၢ်ဒဲးဘး, ပျံၤတၢ်လၢတဘၣ်ဘၣ်, တၢ်မဲာ်ဆှးန့ၣ်မ့ၢ်အိၣ်န့ၣ် ဒီးမ့ၢ်လၢပအိၣ်မုၢ်အိၣ်ခုၣ် ပအိၣ်စကံးစကီးလဲၤဝဲဒၣ်ဂ့ၤဝဲဒၣ်, ပအိၣ်စကံးစကီးဒီးစံၣ်ဒီးဃီ ဒီးဘီဒီးမုၢ်, န့ၣ် တၢ်မဲာ်ဆှးခိၣ်ဖီန့ၣ် အမ့ၢ်လၢပှၤကညီန့ၣ် လဲၤကျဲလၢအဘၣ် အိၣ်လၢတၢ်ဂ့ၢ်တၢ်ကျိၤပူၤ, န့ၣ် တၢ်မဲာ်ဆှးခိၣ်ဖီမ့ၢ်တအိၣ်လၢၤဘၣ်ဘျီဒီး နမိၢ်မါစၢ်လဲၣ် နမါ, တၢ်မိၢ်အဂၤ ဆိကမိၣ် တၢ်မိၣ်တၢ်ဖံးတၢ်မၤ တၢ်အိၣ်တၢ်ဆိးလဲၤကလဲၣ် တဂၤဂၤဆိမိၣ်ဆိကမိၣ်မၤတၢ်မ့ၢ်ဒီး တၢ်မုာ်တၢ်ခုၣ်တအိၣ်လၢၤဘၣ်အိၣ်, အန့ၣ်ဒၣ်တခါနီၣ်မ့ၢ်နီၣ်, အန့ၣ်ပကိးလၢကံစၢ်မနုၤကဘၣ်အိၣ်နီၣ် ပကဲပှၤကူပှၤကညီ, ဒီးတမံၤဒီး ပဘၣ်မၤလိမၤဒိး ပကိး การเรียนรู้ တၢ်မၤလိမၤဒိး တၢ်စံၣ်ခီစံၣ်ညါ တၢ်နၢ်ပၢၢ်တၢ်ခီဖျိ တၢ်တဲလၢပဆံးဒ်န့ၣ်ဒီး တၢ်နၢ်ပၢၢ်တၢ်ခီဖျိတအိၣ်ဘၣ် ပတသ့ၣ်ညါဘၣ် မ့ၢ်ဝဲဒၣ်ပတန့ၢ်မၤလိဘၣ်, တၢ်မၤလိန့ၣ် ပမၤလိဘၣ်မ့ၢ်ဝဲကဒီး တဘၣ်မၤလိလၢကၠိဘၣ်, ဒိၣ်ထီၣ်ဒီးသ့ၣ်ညါထံၣ်လၢအထံၣ်ဝဲလၢမဲာ်နီၣ် ပထံၣ်လၢပမဲာ် ပနၢ်ဟူလၢပနၢ်ဝံၤဒီး အကဲထီၣ်တၢ်စံၣ်ခီတၢ်သ့ၣ်ညါတၢ်မၤလိ ပနၢ်ဟူဒၣ်န့ၣ်န့ၣ် ပမိၢ်စိၤပှၤပၢ်စီကိးမိၢ်ကိးပၢ်ကိးပုၢ်ကိးဝဲၢ် တၢ်စံးတၢ်ကတိၤန့ၣ် မ့ၢ်န့ၣ်ခါဘၣ်ဘျီ တၢ်မၤလိဝဲန့ၣ်န့ၣ် အမၤလိဒၣ်ဝဲ ပကိးအဟဲန့ၢ်ဒၣ်ဝဲ, ဟဲန့ၢ်ဒၣ်ဝဲဒီးမၤလိမၤဒိးစံၣ်ခီစံၣ်ညါ ထံၣ်တၢ်ဒီး တိၢ်နီၣ်တၢ်တမံၤန့ၣ်ကဒီး ကဲထီၣ်တၢ်မၤလိမၤဒိး, အန့ၣ် တၢ်မၤလိလၢတဘၣ်မၤလိလၢကၠိဘၣ်, ဘၣ်မ့ၢ်ဘၣ်ကမၤလိလၢကၠိ ခီပညီ ပအိၣ်လၢသရၣ်အိၣ်ဆိးပှၤ, ပဘၣ်ပှၤလၢအဆိးပှၤအိၣ်, ဆိးပှၤမၢဘၣ်မၤဒ်အံၤမၤဒ်န့ၣ် ဒ်သိးတၢ်ဖးလံာ်ဖးစၢ်ဂ့ၤဂ့ၤ တၢ်စံၣ်ခီစံၣ်ညါန့ၣ်မံၤန့ၣ်က ဒီးတၢ်တဲလၢပဆံးဒုးဒိၣ်ထီၣ်ဒိၣ်ထီၣ်ဒီးသ့ၣ်ညါအါထီၣ်အါမံၤအါစၢ် ပနံၣ်ထီၣ်အါထီၣ်လါအါထီၣ်ဒီး တိၢ်နီၣ်တၢ်ဒီးမံၤမံၤ ကဲထီၣ်တၢ်စံၣ်ခီတၢ်သ့ၣ်ညါ, မ်ယတၢ်သ့ၣ်ညါနၢ်ပၢၢ်န့ၣ် ဒ်န့ၣ်ဒီးက့နီၤ, သ့ၣ်ညါတၢ်ရး, သ့ၣ်ညါတၢ်အါအိၣ်ဒီးတဂၤတဂၤဒၣ်ဝဲ, ဃီဒီးလဲၤဒီးလၢခိၣ်နူာ်ခိၣ်ပျ့ၤဒီးက့နီၤ, ခိၣ်နူာ်ပျ့ၤခိၣ်ပျ့ၤဂ့ၤ တိၢ်တၢ်န့ၣ်ဂ့ၤ, တိၢ်တၢ်န့ၣ်ဒီး အတၢ်သ့ၣ်ညါအါထီၣ်အါဝဲဒၣ် ပှၤကညီဘၣ်နီၢ်နီၢ်တပီ တနီၣ်ဘၣ်တၢ်ဘၣ် တထံၣ်ဘၣ်တၢ်အါဘၣ် တနၢ်ဟူဘၣ် တကနၣ်တၢ်ရးဒၣ်ဝဲဒီး တၢ်သ့ၣ်ညါတအိၣ်ဘၣ်. တၢ်သ့ၣ်ညါန့ၣ်အဟဲန့ၣ်ဟဲဒ်လီၤ, ဟဲလၢပ ဂၤတိၢ်နီၣ်တၢ်ရး ပ ประสบการณ์ အိၣ်ရးဒီး တၢ်သ့ၣ်ညါအိၣ်ရး, အဃိဒီးကနၣ်တၢ်အါ, ကနၣ်တၢ်, ကနၣ်တၢ်, မ့ၢ်ဂ့ၤကၢ်ဂ့ၤန့ၣ် နကနၣ်န့ၣ် ကဲတၢ်စံၣ်ခီစံၣ်ညါခဲလၢာ်, တၢ်သ့ၣ်ညါန့ၣ် ကဘၣ်လဲၤစကြဲးဒီးတၢ်ဂ့ၤ ကဘၣ်လဲၤစကြဲးစကြဲးလၢတၢ်ဂ့ၤ, ပမ့ၢ်ဒိးစကြီ, ထိၣ်စကြီဒ်သိးတၢ်အိၣ်တၢ်ဆိးလၢညါဒီးတီၢ်ခဲအံၤန့ၣ် ပှၤကညီလၢညါန့ၣ် အတၢ်သ့ၣ်ညါ, ပတဲပှၤကညီလၢညါန့ၣ် အတၢ်သ့ၣ်ညါ အိၣ်ဝဲတကး, တၢ်သ့ၣ်ညါတဒ်သိးတီၢ်ခဲအံၤဘၣ်. လၢညါန့ၣ် တၢ်သ့ၣ်ညါ သ့ၣ်ညါထဲအဂ့ၤလီၤ, အါလၢသ့ၣ်ညါလၢအဂ့ၤ, တီၢ်ခဲအံၤန့ၣ် တၢ်သ့ၣ်ညါရး, တၢ်သ့ၣ်ညါပှၤကညီလၢ, တၢ်သ့ၣ်ညါလၢ ပကိးလၢ တၢ်ပှၤကညီမၤထီၣ်ဝဲန့ၣ် တၢ်စံၣ်ခီစံၣ်ညါတဲဒၣ် မၤအိၣ်ဝဲတကထၢတကထၢလၢညါတအိၣ်မးနီၤ, အကအိၣ်ပယါတၢ်တဲလၢ อนุบาล တၢ်တဲလၢဒ်လဲၣ်လံနီၤ, เด็กเล็ก อนุบาล ဝံၤဒီး ประถม มัธยม ဒီး อุดมศึกษา ปริญญาตรี ปริญญาโท ปริญญาเอก ခၢၣ်ထီၣ်ခၢၣ်လီၤတကထၢတကထၢ ထဲပှၤသ့ၣ်ညါတၢ်ခဲလၢာ်လီၤ. လၢပျၢၤလၢ ထံကၠိဖုကၠိလၢညါခါ အတအိၣ်ဘၣ်နီၤ. အန့ၣ်န့ၣ် မၤသးဒ်န့ၣ် တခဲန့ၣ် ပှၤသ့ၣ်ညါတၢ်ရးနီတကဆီ, သ့ၣ်ညါတၢ်ရး, မ်ယၤလၢသ့ၣ်ညါတၢ်ဒီး လၢတၢ်ဂ့ၤန့ၣ် တပီအိၣ်လၢ အအိၣ်ဒံး မ်ယၤဒီးစှၤလီၤ ကန့ၣ်နီၤ. အန့ၣ်နီၤ အန့ၣ်တၢ်စံၣ်ခီစံၣ်ညါ တၢ်နၢ်ပၢၢ်ခီဖျိ အတကဘၣ်အိၣ်ဒီးက့ၤ အိၣ်ဒီးက့ၤနီၤ. အန့ၣ်ဒီးတမံၤ လၢပကဲပှၤကူပှၤကညီစ့ၢ် အဃိဒီးပကဲပှၤကူပှၤကညီန့ၣ် ပကဘၣ်အိၣ်ဒီးတၢ်အိၣ်စကံၢ်အိၣ်စကီး တၢ်တိစၢၤတၢ်မၤစၢၤ အဃိဒီးတၢ်အဲၣ်တၢ်ကွံ တၢ်စူၢ်ကညီၤ တၢ်သးကညီၤလိာ်အသး, အဃိဒီး ความรัก ความผูกพัน เอื้ออาทร ห่วงใย လၢသးန့ၣ် အန့ၣ်ကဘၣ်အိၣ်, ပမ့ၢ်တအိၣ်ဘၣ်န့ၣ် အါတမုၢ် မ့ၢ်တၢ်ပဃံပဃၣ်တၢ်အိၣ်ယံၤပဒုနီၤ, တၢ်အိၣ်စကံၢ်အိၣ်စကီး အိၣ်စကံၢ်အိၣ်စကီး တိစၢၤလၢအသး မၤစၢၤလၢအသးအိၣ်ဒီး ပှၤကညီန့ၣ် ကဘၣ်ဒ်အိၣ်ဒီးအစဲးဒီး မ့ၢ်တအိၣ်လၢအခါ တအဲၣ်လၢအသး တၢ်အဲၣ်ခါန့ၣ် အမၢလၢ ပက ပသူၣ်သးအိၣ်ဒီးတၢ်မုာ်တၢ်ခုၣ်လၢ တၢ်အဲၣ်လၢသးကွံလၢအသး အကဘၣ်အိၣ်, အဃိဒီးလီၤဆီဒၣ်တၢ်သးကညီၤ မၤဒ်လဲၣ်ကလဲၣ် မၢလၢ ပှၤလီၤနးလီၤကျံန့ၣ် ပူၤဖျဲးက့ၤတၢ်နးတၢ်ကျံ မ့ၢ်တၢ်အဲၣ်န့ၣ် မ့ၢ်လၢပှၤညီန့ၣ် အိၣ်မုာ်အိၣ်ခုၣ်ဒံးစီစီ, တခီဒီးတၢ်တိစၢၤမၤစၢၤလီၤသး လီၤနးလီၤကျံဒီးတိစၢၤမၤစၢၤ တပြးလၢသး တကၢက့ၤလီၤသးဘၣ်. တၢ်နးန့ၣ် ပတစးလီၤနီတဂၤဘၣ်, ပတိၢ်နီၣ်တၢ်နးဒီး ပဘၣ်ထုးစုနဲၣ်ကျဲ ထုးလီၤသး ထုးထီၣ်လီၤသး, အန့ၣ်ပကဲပှၤကူပှၤကညီလၢပအိၣ်စ့ၢ်ကီးစ့ၢ်ကီး, ပကဘၣ်ဂၤမၤကိးဂၤ, အန့ၣ်တၢ်မုာ်တၢ်ခုၣ်ကအိၣ်ခုၣ်ထီၣ်ဝဲဒၣ်, အန့ၣ်ကဘၣ်အိၣ်ဒီးတမံၤ, ဒီးတမံၤဒီးန့ၣ် တဲဒၣ်ပှၤကဲပှၤကူန့ၣ် ပကဘၣ်အဲၣ်ဘၣ်ဃးလၢ ပဂ့ၢ်ပဂ့ၢ်ပလုၢ်ပလၢ်ဒီး န့ၣ် တၢ်ဖိဃၢ်န့ၣ် အလုၢ်အလၢ်အဂ့ၢ်အဂ့ၢ် တဒ်သိးပှၤကညီ အတၢ်အိၣ်က့ၤ, ပကိးလၢအ ประเพณี တတိၢ်ဘၣ်, ပကိးလၢအ วัฒนธรรม အိၣ်က့ၤ, ဒ်သိးတၢ်ဖိဃၢ်တကးတကးန့ၣ် မ့ၢ်တၢ်ဆၢကတီၢ်ပှဲၤန့ၣ် ကဘၣ်အိၣ်စ့ၢ်ကီးဖဲန့ၣ် အိၣ်ဖဲန့ၣ်ဖဲန့ၣ်န့ၣ် အတၢ်အိၣ်ဒီးက့ၤဒီး မ့ၢ်တဲလၢ วัฒนธรรม ခါန့ၣ် မ့ၢ်က့ၤ မ့ၢ်လၢအ ประเพณี ကမၤဘၣ် မၤတၢ်န့ၣ်မ့ၢ်န့ၣ် ကဒ်သိးတၢ်ကံၣ်စုတခီ ပကဂ့ၤအတၢ်ဖံးတၢ်မံၤတမံၤတမံၤဒ်သိး အုၣ်လုၢ်မၤထါ န့ၣ်နီၤ, အန့ၣ်အတၢ်တိၢ်ဘၣ်ဒီးပှၤကညီန့ၣ်ကဘၣ်အိၣ်ဒီး ပှၤကညီန့ၣ် တကလုာ်တကလုာ်န့ၣ်အိၣ်, ပကိး တဂၤဒၣ်ဝဲအတၢ် ပကိး เอกลักษณ์ လၢအဂၤ อัตลักษณ์ န့ၣ်ကဘၣ်အိၣ် อัตลักษณ์ န့ၣ် တဂၤတဂၤဒၣ်ဝဲအတၢ်လီၤ. တမံၤတမံၤဒၣ်ဝဲ တကလုာ်တကလုာ်ဒၣ်ဝဲ ပကဲပှၤကညီန့ၣ် ကဘၣ်လီၤဆီန့ၢ်က့ၤဒီး လၢခဲ မ့ၢ်ခဲန့ၣ်မ့ၢ် တကးတကးန့ၣ် အန့ၣ်န့ၣ် တကးတကးန့ၣ် အကလုာ်ကအိၣ်ဒၣ်ဝဲ အဂ့ၢ်အဂ့ၢ်အိၣ်ဒၣ်ဝဲ အန့ၣ်ဒီး ပကဲပှၤကူပှၤကညီ ပဝဲဒၣ်ပှၤကဲပှၤကညီဖိဒီး ပကဘၣ်သ့ၣ်ညါ ပလုၢ်ပလၢ်ပဂ့ၢ်ပဂ့ၢ် ကဲပှၤကညီန့ၣ် ပဂ့ၢ်ပဂ့ၢ်အိၣ်ညါမ့ၢ်လီၤ ပဂဲၤကတီၤ ဂဲၤမၤ ဂဲၤထုးထီၣ် ဂဲၤ ประพฤติปฏิบัติ ပဃီဒီးပအိၣ်လၢကၠီၣ်တဲၣ်ပူၤ န့ၣ် တဲ ဖးသ့ၣ်ဒ်ကူတဲဃံနီၤ ပှၤကဲပှၤကညီန့ၣ် ပဆိၣ်ဂ့ၤတခါလၢပအိၣ်လၢကီၢ်ကၠီၣ်တဲၣ်န့ၣ် ပတအိၣ်တကထၢၣ်တကထၢၣ် တကထၢၣ်လၢအဘူးပှၤတုၤန့ၣ် ပတၢ်ဒၣ်ဝဲ ပ ครอบครัว ဒၣ်ဝဲန့ၣ် ဘၣ်နီၤ วัฒนธรรม လၢ ครอบครัว န့ၣ်အိၣ်က့ၤ တၢ်ဂ့ၢ်တၢ်ဂ့ၢ်တၢ်ဂ့ၢ်တၢ်ကျိၤ တၢ်လုၢ်တၢ်လၢ် ထီၣ်ဒီးတစံၣ်တဃီန့ၣ် တစံၣ်တစံၣ်န့ၣ်ဘၣ်ဘျီန့ၣ် တၢ်လုၢ်တၢ်လၢ်တၢ်ဂ့ၢ်တၢ်ဂ့ၢ်န့ၣ် တလီၤဂာ်လၢသးနီၤ အန့ၣ်စံၣ်တကး အန့ၣ်စံၣ်တကး အန့ၣ် အိၣ်ဒၣ်ဝဲတကတီတမံၤ အဃိဒီးပကဲပှၤကညီ ပလုၢ်ပလၢ်ပဂ့ၢ်ပဂ့ၢ်အိၣ်ဝဲတကးလံနီၤ န့ၣ် တမံၤတမံၤတနံၣ်အတီၢ်ပူၤန့ၣ် အိၣ်တမံၤတမံၤတကးတကး ခုၣ်ထီၣ်ခုၣ်လီၤ အဃိဒီးလဲၤထီၣ်ဒီးဆူပအိၣ်လၢကီၢ်ကၠီၣ်တဲၣ်ထးကီၢ်ပၤန့ၣ် ပကိး ประเพณีวัฒนธรรมทางภาคเหนือล้านนา အအိၣ် န့ၣ်ဒီးပမၤ န့ၣ်ဒီး ปีใหม่สงกรานต์ ဂ့ၤဂ့ၤမ့ၢ် เข้าพรรษา ออกพรรษา ဂ့ၤဂ့ၤမ့ၢ် လၢဒ်သိးလၢ วันลอยกระทง ဂ့ၤဂ့ၤ ညံၣ်ပ့ၤ ဂ့ၤဂ့ၤ ဘျုးလၢ်ကဒီး အန့ၣ်တမံၤတမံၤတကးတကးဒီး ပဘၣ်ကတီၤစၢၤလီၤသး ပအိၣ် ကၠီၣ်တဲၣ်လၢ်ကီၢ်ပၤဒၣ်လဲာ်တကး ကၠီၣ်တဲၣ်လၢ ภาคอีสาน ဘၣ်လဲာ်တကး လၢภาคเหนือ ဘၣ်လဲာ်တကးဒီး မၤမုာ်မုာ်ခုၣ်ခုၣ် အဃိဒီးလၢကထၢၣ်ဒိၣ်တုၤဒီးမ့ၢ်ဝဲဒၣ်လၢ ကၠီၣ်တဲၣ်လီၤ. ပကဲကၠီၣ်တဲၣ်ဒီး ပဘၣ်သ့ၣ်ညါကၠီၣ်တဲၣ်အဂ့ၢ်အဂ့ၢ်ဒီး วัฒนธรรมไทย ပကဘၣ်မၤ အိၣ်လၢကီၢ်ကၠီၣ်တဲၣ် ပကစၢ်စီၤပၤဖးလီၤအံၤပှၤလၢခံလၢပျၢၤလံ မၤဒ်လဲၣ်ဒ်လီၤ ပကဲပှၤကညီဂ့ၤ ပဘၣ်သ့ၣ်ညါကၠီၣ်တဲၣ်တၢ် ပအိၣ်လၢကၠီၣ်တဲၣ်ကိးပူၤ အိၣ်ကၠီၣ်တဲၣ်ဘၣ်ဘျီ မၤတၢ်ဂ့ၢ်တၢ်ဂ့ၢ်ထဲတကီၢ်ဘူၣ်ကီၢ်လါတၢ် ကီၢ်လါတၢ်အိၣ်ဒၣ်ဝဲမး ပကဲကီၢ်ကၠီၣ်တဲၣ် ပဘၣ်မၤကၠီၣ်တဲၣ်တၢ်လီၤ. ပကဲကၠီၣ်တဲၣ်ဘၣ်အဲၣ်ကၠီၣ်တဲၣ် ကဲပှၤကညီကဘၣ်အဲၣ်ပှၤကညီ အန့ၣ်န့ၣ် ပကိးလၢ တၢ်လၢအအိၣ်ပအိၣ်ဒီး လၢကၠီၣ်တဲၣ်ပူၤ အဃိဒီးပကဲပှၤကညီ အန့ၣ်တဲဒၣ် ပဘၣ် รักความเป็นไทย ความเป็นวัฒนธรรม လၢပတၢ်ဒၣ်ဝဲ အန့ၣ်ဒီးတမံၤ အန့ၣ်ပကိး လၢပကဲပှၤကူပှၤကညီ ဒီးတမံၤဒီးန့ၣ်တဲဝဲဒၣ် တၢ်လၢပအဲၣ်ဒိးထုးလၢပကစၢ်ဒၣ်ဝဲတဂၤ ပဂဲၤကတဲာ်ကတီၤန့ၣ် မ့ၢ်ဝဲဒၣ်လၢ တၢ်အိၣ်ဆူၣ်အိၣ်ချ့လၢပကစၢ်အတၢ် တၢ်အိၣ်ဆူၣ်အိၣ်ချ့အိၣ်ဝဲခံကး လၢဘ့ၣ်လၢကု ပဃီဒီးလၢသူၣ်လၢသး สุขภาพกาย สุขภาพใจ အကဲတၢ်လၢအလိၣ်ဒိၣ်လၢ ကိးလၢဂၤ ပကဘၣ်အံးထွဲကွၢ်ထွဲ အံးထွဲကွၢ်ထွဲလၢပကစၢ်ဝံၤ အံးထွဲကွၢ်ထွဲလီၤသးဒီး ပကိၣ်ပဃၢမ့ၢ် ပပုၢ်ပဝဲၢ်လီၤဆီဝဲဒၣ်လၢပမိၢ်ပပၢ် ပဖံပဖု သးမံသးပှၢ် ဘၣ်ကွၢ်ထွဲစၢၤလီၤသး ပှၤ ခုၣ်ထီၣ် ဟီဒီးပဒိးထီၣ်တၢ်ဆၢကတီၢ်လဲဝဲဒၣ် ဘျီတၢ်ဆူးတၢ်ချ့န့ၣ် အအိၣ်ထီၣ်အိၣ်ထီၣ်ဖဲဒီး ကးလီၤကးလီၤလီၤကး, လၢဘၣ်ကွၢ်ဆွဲလၢသး, တဂၤဂၤကွၢ်ဆွဲလၢ သးကစၢ်ခံဂ့ၤဂ့ၤဂ့ၤ, ကွၢ်ဆွဲကစၢ်ခံဂ့ၤဂ့ၤဝံၤဒီး ပဘၣ်ကွၢ်ဆွဲဒီး လီၤသးဒီးပကဃၢဒီးက့ၤ, လၢမၤစ့မၤစ့ဘၣ်တိစၢၤမၤစၢၤလီၤသး, ဘၣ်ဘျီတၢ်လီၤကီလီၤခဲတၢ်အိၣ်ဆူၣ်အိၣ်ချ့န့ၣ် တလီၤဂာ်လီၤသးဘၣ်နီၤ, အညီတဂၤတဂၤန့ၣ် ဘၣ်ဂၤဒီးတၢ်အိၣ်ဆူၣ်အိၣ်ချ့ဂ့ၤ, ဘ့ၣ်မုာ်သးဖှံ, မၤနီၢ်နီၢ်ဒီးဘ့ၣ်တမုာ်သးတဖှံ, ဆိးက့ဆူၣ်, ဒ်လဲၣ်ကဒီးဘၣ်တိစၢၤမၤစၢၤလီၤသး, အန့ၣ်တၢ်မုာ်တၢ်ခုၣ် တၢ်ဂ့ၤတၢ်ဘၣ်အိၣ်ဒီးပှၤမ့ၢ်ဝဲဒၣ် ပဘၣ်ကွၢ်ဆွဲလီၤသးခံ, မ့ၢ်ဒီး မ့ၢ်ဒီးပကဃၢကွၢ်ဆွဲ ကစၢ်တကွၢ်ဆွဲလီၤသး တကတီၤလီၤသးဘၣ် တၢ်အီၣ်ဒီးနၢ်ကၠိအီၣ်နၢ်စံၣ်အီၣ်နၢ်ကၠိ, မၤနၢ်စံၣ်မၤနၢ်ကၠိတုၤလၢလီၤနးလီၤကျံၤက့ၤဒီး ဘၣ်ကိၢ်ဘၣ်ဂီၤပကဃၢတဂ့ၤဒီးစံးဘၣ်, န့ၣ်ပဘၣ်ဒုးလဲ สุขภาพ နီၤ สุขภาพกาย สุขภาพจิต တဂၤတဂၤဂ့ၤဂ့ၤ, အန့ၣ်တဂၤတဂၤနီၤ ဒီးတမံၤဒီး ပကဒီး วิถีชีวิต တၢ်ဟူးတၢ်ဂဲၤထူသနူ အိၣ်ဒီးဝဲတဂၤတဂၤ, ဒီးကဒီးလဲၤဒီးဝဲလၢတစံၣ်တစံၣ်တဃီတဃီ, အန့ၣ်ပဘၣ်နၢ်ပၢၢ်ခီဖျိလီၤဆီဝဲဒၣ်လၢတၢ်အိၣ်စကံၢ်စကီး ပဘၣ်သ့ၣ်ညါတၢ်ဒီဂီၢ်, တၢ်ဒီဂီၢ်လၢတၢ်တိစၢၤမၤစၢၤလၢသးတၢ်ဒီဂီၢ်, ပဘၣ် ဒ်သိးတၢ်ဖံးတၢ်မၤန့ၣ်အိၣ် တမံၤတမံၤဒ်သိး ပကမၤနံၤထီၣ်သီပှၤကညီ လၢတိစၢၤမၤစၢၤလီၤသး တမ့ၢ်ပတၢ်တဂၤတဂၤဒီး တမ့ၢ်န့ၢ်ဂၤစံၣ်တၢ်န့ၢ်ဂၤ တကဲတၢ်ဒီဂီၢ်, ကဲတၢ်မၤဒီဂီၢ် တိစၢၤမၤစၢၤလီၤသး, တမ့ၢ်လီၤနးလီၤ ပမ့ၢ်တိစၢၤလီၤသးန့ၣ် တၢ်ကီတၢ်န့ၣ် ဘၣ်တနာ်ဘၣ် တနာ်ဘၣ်, မ့ၢ်တၢ်မ့ၢ်မံမ့ၢ်တၢ်အီၣ်တၢ်အီအဃၣ်, မ့ၢ်တၢ်ဖံးတၢ်မၤတၢ်ကတဲာ်ကတီၤ, အန့ၣ်တိလၢ ဟ့ၣ်လၢတိစၢၤမၤစၢၤလီၤသး, တမံၤဂ့ၤတကးဂ့ၤနီၤ အိၣ်တတီၤဂ့ၤတတီၤဂ့ၤအီၤ, တၢ်မၤဒီဂီၢ် တၢ်ဒီဂီၢ်မ့ၢ်အိၣ်မးစ့ၢ်ကီးပြီပြီန့ၣ်မုာ်နီၤ, ဒီးအီၣ်စ့ၢ်ကီးဝံၣ် မံစ့ၢ်ကီးလၢာ်, ကိးမံၤကိးကၢ် နမံစ့ၢ်ကီးဒီးလၢာ်, နအီၣ်စ့ၢ်ကီးဒီးဝံၣ်, တဂၤဂၤမံ တဂၤဂၤအီၣ် တဂၤဂၤလဲၤ တဂၤဂၤက့ၤဘျီဘျီ, တၢ်မုာ်တၢ်ခုၣ်တၢ်ဃူတၢ်ဖိးမ့ၢ်တအိၣ်ဒီး တမုာ်ဒီးစ့ၢ်ဘၣ်အီၤတၢ်အိၣ်တၢ်ဆိးန့ၣ် အန့ၣ်ဂီၢ်တမံၤဒီး, ဒီးတမံၤဒီးန့ၣ် ဘၣ်ဃးလၢတၢ်အိၣ်တၢ်ဆိးတၢ်ခဲန့ၣ် ကတိၤနိၣ်ရၢ်နီၤ ဘၣ်ဃးလၢတၢ် မိၢ်တၢ်ကွဲ ဘၣ်ဃးလၢ อบายมุข တၢ်လၢ อบายมุข န့ၣ် အကဲကျဲလီၤအုၣ်လီၤစှၤအကျဲ, တၢ်လီၤအုၣ်လီၤစှၤအကျဲ ทางแห่งความทุกข์ ကျဲလၢ ပတိၢ်နိၣ်တၢ်နး အကဲကျဲ อบายมุข န့ၣ် အကဲကျဲ ကျဲလၢလီၤအုၣ်လီၤစှၤန့ၣ်, ကျဲလၢလီၤအုၣ်လီၤစှၤ နဂၤမ့ၢ်လဲၤလဲၣ် နဂၤမ့ၢ်ဖီၣ်လဲၣ် ကျဲဘိန့ၣ် အမုာ်ခါန့ၣ်တအိၣ်ဘၣ်, အမုာ်တအိၣ်ဘၣ်, မ့ၢ်ဒ်ပှၤကညီဖီၣ်ဝဲရၤ, ဖီၣ်ဝဲရၤ, အဖီၣ်ဝဲရၤ, အခီပညီဒီး အခီပညီဒီးအဟးဖျိးန့ၣ်, ဟးဖျိး, တၢ်ဟးဖျိးခါအံၤ, ပမ့ၢ်ဘီၣ်ထီၣ်ပနၢ်တကဲး, ပမ့ၢ်တိၢ်ထံလီၤစါတကဲး တၢ်မုာ်ခါန့ၣ် တမ့ၢ်တၢ်မုာ်လၢအဂ့ၤဘၣ်, တၢ်မုာ်တစိၢ်တလီၢ်, တဲလၢအမုာ်န့ၣ် ပလၢအီၣ် อบายมุข န့ၣ် အမုာ်ခါန့ၣ် တတၢ်ဘၣ်မုာ်ဝဲ, ဒီးပှၤလီၤအုၣ်လီၤစှၤ ပှၤတဟးဖျိးအိၣ်ဒီးခုၣ်ထီၣ်ခုၣ်လီၤဒီး တမ့ၢ်တၢ်မုာ်နီတကဲးဘၣ်, တမ့ၢ်တၢ်မုာ်နီတကဲးဘၣ်, နဂၤမ့ၢ်သ့ၣ်ညါလီၤစါဒီး မၤတဂ့ၤ မၤတဂ့ၤ, မ့ၢ်တၢ် မိၢ်တၢ်ကွဲမ့ၢ်တအိၣ်ဘၣ်န့ၣ် တၢ်မုာ်မုာ်နီၤလီၤ, လဲၤစံၣ်လဲၣ်န့ၣ် တၢ်မိၢ်တၢ်ကွဲမ့ၢ်တအိၣ်ဘၣ်, လဲၤဒၢလဲၣ်, လဲၤဂၤလဲၣ်မ့ၢ်တအိၣ်ဘၣ်န့ၣ် နကစၢ်တဂၤန့ၣ်နီၤ နမ့ၢ်အိၣ်ဒီးတၢ်မိၢ်တၢ်ကွဲဘၣ်န့ၣ် အမုာ်ကျါ, အမုာ်ဘျုးလၢ်ကၢ်, အမုာ်ဘျုးလၢ်ကၢ် မ့ၢ်ကျိၣ်မ့ၢ်စ့ မ့ၢ်ကဒံကမၣ်တအိၣ်ဘၣ်, မုာ်အကမုာ်မီၢ်လဲၣ်, ထီၣ်ဒီးလၢစံၣ်လၢဃီကမုာ်မီၢ်လီၤ, လၢထံလၢကီၢ်ကမုာ်ဒီးတမီၢ်လီၤ, မ့ၢ်ယၤဒီးပှၤကညီတဘီဆိကမိၣ်ဘၣ်, အန့ၣ်ခါန့ၣ်တၢ်လီၤဆိကမိၣ်ဒီးတမံၤဒီးက့ၤ လီၤဆိကမိၣ် အန့ၣ်ဒီးတၢ်ပကီထဲနၤညါန့ၣ် နတဲက့ၤနၤဘၣ်ဃးလၢ တၢ်မုာ်တၢ်ခုၣ်အကျိၤ တၢ်လၢဂ့ၤမၤဒီးတၢ်တဂ့ၤမၤဘၣ်, တၢ်ဂ့ၤမၤဒီးတၢ်ဂ့ၤပြး, ပမ့ၢ်မၤဒီးတဲန့ၣ် ဆိကမိၣ်တၢ်အိၣ်တၢ်ဆိးန့ၣ် အကမုာ်ကခုၣ်တမီၢ်လဲၣ်နီၤ, အန့ၣ်ဒီးတမံၤဒီးနီၤ ဒ်တဲန့ၣ် ဒီးတၢ်လၢတၢ်ဂ့ၤတၢ်ဘၣ်လၢပမၤန့ၣ် ဒ်သိးခိၣ်နၢ်ထါမကၠီတယၤ ပဂ့ၤပမၤ မၤယမံၤလီၤ မၤယမံၤလီၤ မၤဖီၣ်တၢ်စိၣ်တၢ်စီၤခံ, တၢ်ဘူၣ်တၢ်ဘါတဲဖးလီၤဒီး တၢ်ဘူၣ်ခိၣ်ဘါခိၣ်တဲဒ်လီၤ မၤဒ်န့ၣ်, လၢအဂ့ၤလၢအဂ့ၤ, လၢအဘၣ်လၢအကြၢး အိၣ်ဒီးတၢ်ယူးယီၣ်ဖးကဲလၢအစး, လီၤဆီဒၣ်တၢ်ယူးယီၣ်တၢ်ဖးကဲလၢအစးန့ၣ် ကဲတၢ်လၢအလိၣ်ဒိၣ်, တၢ်ယူးယီၣ်ဖးကဲ, ပသ့ၣ်ညါမံသ့ၣ်ညါပှၤ, တခါခိၣ်စီၤခီၣ်, ပမံပပှၢ်ဘၣ် ဖးကဲလၢအစး, ဖးကဲတၢ်ခိၣ်တၢ်နၢ် ဖးကဲတၢ်, အန့ၣ်ဖးကဲတၢ်ဒီး ဖးကဲတၢ်ဒီး ပဖးကဲနၤ, ပမ့ၢ်တဖးကဲဒ်သိးတၢ် ကစၢ်ခံနဲ, တမံၤတမံၤတကး နဖးကဲတၢ်, လၢတၢ်ဖးကဲနၤ ဒ်န့ၣ်က့ၤ, တၢ်စံးတၢ်ကတိၤ, အန့ၣ်လဲၤလၢစကဲစဘၣ်ခဲလၢာ် ဂ့ၤဘၣ်တၢ်အိၣ်တၢ်ဆိးဒံး, စံးဂ့ၤကတိၤဂ့ၤ, အဃိဒီးတိစၢၤမၤစၢၤအဲၣ်, နသးကွံလီၤသး, စူၢ်ကညီၤသးကညီၤသ့ၣ်ညါပှၤဘျုးသ့ၣ်ညါပှၤဖှိၣ်, သ့ၣ်ညါတၢ်မၤလၢအဂ့ၤဘၣ်, အဃိဒီးပဘၣ်အိၣ်ဒီးတၢ်ဂ့ၢ်တၢ်ကျိၤလၢအဂ့ၤ, သူၣ်စါအိၣ်ဒီးစံးစနုး, တဲန့ၣ်, အဃိဒီး မၤလိမၤဒိး, မ့ၢ်လၢ ပမၤလိမၤဒိးကတၢ်လၢအဂ့ၤလၢအဘၣ်, မ့ၢ်လၢပအိၣ်ဒီးတၢ်စ့ၢ်ကီးသ့ၣ်ညါလၢအဂ့ၤ, အဃိဒီးကထဲကတီၤစၢၤလၢအသး, လၢတၢ်ဂ့ၢ်တၢ်ဂ့ၢ်တၢ်ဂ့ၢ်တၢ်ကျိၤ, လီၤဆီလၢအပှဲၤပှဲၤကဲပဒၣ်ပလုၢ်ပလၢ်ဒၣ်ဝဲ ကထဲကတီၤစၢၤ ปฏิบัติ อนุรักษ์ รักษา สืบทอด ဂ့ၤကတၢၢ်ထူၣ်, ခဲန့ၣ်ပှၤကူပှၤကညီဒီး စှၤလီၤစှၤလီၤ ဃီဃီဒီးဆူညါပၢ်န့ၣ်ဆိကမိၣ် တၢ်ကဲပကီလၢ ပကစၢ်တၢ်ဒၣ်ဝဲန့ၣ် တပိၢ်လၢ ယတၢ်ဖံးတၢ်မၤပမၤစ့မၤစ့ ဒ်သိးပကမၤန့ၢ်ထီၣ်သီလၢကတုၤန့ၣ် ပမိၢ်ထုးထီၣ်န့ၣ် လုၢ်လုၢ်ဖိတၢ်ဖိ မၢတဖိဒံဖိသၣ်န့ၣ် အုၣ်လုၢ်မၤထါ လဲၤပြၢလၢသးနီၤ ပြၢအုၣ်လုၢ်မၤထါ ပြၢအုၣ်လုၢ်မၤထါ တီၤစၢၤလၢသး လၢတၢ် အုၣ်လုၢ်မၤထါဂ့ၤဂ့ၤ တၢ်တိစၢၤမၤစၢၤ တၢ်ကတီၤစၢၤ ကတီၤစ့ကတီၤ အဃိဒီးအံးဆၢကွၢ်ထွဲလၢသးလၢတၢ်အိၣ်ဆူၣ်အိၣ်ချ့ လီၤဆီဝဲဒၣ်လၢတၢ်တီၢ်ခဲန့ၣ် တၢ်ကၠူတၢ်ဆါအိၣ်အါမံၤအါစးရၣ် လၢအဟဲ လၢပထံပကီၢ် အခုထီၣ်လၢ ပအိၣ်တၢ်ဆိးအိၣ်ဒီး ပဘၣ်အံးဆၢကွၢ်ထွဲလီၤ. အဃိဒီးတၢ်ကၠူတၢ်ဆါလၢသူၣ်လၢသးန့ၣ် အိၣ်ဒီးရၣ်ဒၣ်က့ၤ ဘၣ်ဘျီတၢ်ဆိကမိၣ်အါ တၢ်ဆိကမိၣ်အါ ပှၤကညီန့ၣ် ဘၣ်ဘျီတၢ်ဆိကမိၣ်ကတၢၢ်တနီၤ ဆိကမိၣ်ဆံးလီၤသးတနီၤ ဆိကမိၣ်တၢ်လၢ ပတိၢ်နီၣ်တၢ်ရၣ်မ့ၢ်နီၤ တၢ်တိၢ်နီၣ်တၢ်ရၣ်န့ၣ် အိၣ်လၢပကစၢ်ဒၣ်ဝဲဘၣ်ဘျီ အိၣ်လၢတၢ်ကိၢ်တၢ်ဃၢၤန့ၣ် ပအိၣ်နီၤက့ၤ ပှၤကညီဟဲဆီၣ်အံၤပှၤတနီၤ ဒီးပဘၣ် သိၣ်ထံသိၣ်ဟီလီၤသး သိၣ်ထံသိၣ်ဟီလီၤသး အါတက့ၢ် ဒီးတၢ်လၢအဟဲဖီၣ် အဂၤတၢ်ဟဲစီခံန့ၣ်ရၣ် ဒီးပဘၣ် သိၣ်ထံသိၣ်ဟီဒီး ဆိကမိၣ်တကဲတၢ်လၢအုၣ်လၢစၢၤ ရၣ်လဲၣ်ကီးစံးဘၣ် ပမ့ၢ်သိၣ်ထံသိၣ်ဟီလီၤသးန့ၣ် အန့ၣ်ဒီးတၢ်မုာ်တၢ်ခုၣ် ကခုထီၣ်ဝဲ အဃိဒီး ပဘၣ် တိစၢၤမၤစၢၤလီၤသး ဒီးပဖိပလံၤတီၢ်ခဲန့ၣ်ဧၢ ဘၣ်မနုၤနီၤ ဖီၣ်တၢ်ဟဲစီခံရၣ်နီၢ်ကၠီ ဖိဒံဖိသၣ် 15 16 ဒ်န့ၣ် တဘၣ်ကြၢးလီၤယၤ အမုၢ်ထူၣ်ရၣ်လဲၣ်ဒီး အဖိသၣ်တခဲဘၣ် မ့ၢ် ပှၤကညီတခဲကွၢ်ဖိတဘီမုၢ်ဘၣ် အမ့ၢ်ဟီၣ်ဒီးနကၢလီၤယၤထိလၢသးတဒၢးနဲထီၣ်ထံဃီလီၤ. တိဝဲ ခြဲ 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 ကွၢ်ထီၣ်ဝဲဒၣ် ကွံထီၣ်ဝဲဒၣ်န့ၣ် ပှၤတခါန့ၣ် နဲထီၣ်ထံဃီ မ့ၢ်ဒီး အကဲထီၣ်တၢ်ဟးဂီၤတကးဒံး ဒိၣ်ထီၣ်ဒိၣ်ထီၣ်ဒီး မၤတၢ်နီတမံၤလၢ မၤတၢ်တမုာ်ဧါ နတဲဘၣ်တၢ်ဒီး အမဲာ်ချံန့ၣ်ကွၢ်လၢမုၢ်ထူၣ်န့ၣ် ဝဲစိၤဒီး ပှၤလၢမုၢ်ထူၣ်န့ၣ် ကဲကဲက့ၤတၢ်ကဲဘုတခါ ကဲက့ၤတၢ်ဟးဂီၤတခါက့ၤ မ့ၢ်စ့မ့ၢ်ဘၣ်ဒီး မ့ၢ်တၢ်ဆၢကတီၢ်တတုၤဒံးဘၣ်ဒီး တဘၣ်မုာ်အီၤဆူအီၤဒံးဘၣ်. တၢ်ကဲဒၣ်တၢ်ဟဲနီၤ တၢ်ဟဲစီ လၢတၢ်အိၣ်တၢ်ဆိးတီၢ်ခဲန့ၣ် တၢ်မၤသးဒ်န့ၣ် မ်ယၤဒီး ကိးမံၤကိးကၢ်န့ၣ်ဒီး ပဘၣ်နၢ်ပၢၢ်အီၤဝံၤဒီး မၤမီၣ်ဖံးအကြၢးဘၣ်တၢ်ဘၣ်နီၤ တၢ်စီတဟံးဒီးတဂ့ၤ တဟံးဒီးတချုးတၢ်ခိၣ်တၢ်ခံ ဟံးနီၢ်ဆီဒီးဘၣ်ဝဲလီၤအုၣ်လီၤစၢၤဒီးက့ၤ ဟးမုၢ်ဟးဖျီဒီးက့ၤ အန့ၣ်ခါန့ၣ် အိၣ်လၢတၢ် ဆံးမံဆိကမိၣ်တၢ်ဆိကမိၣ်ကစၢၤလီၤသးလၢတၢ်ကြၢးတၢ်ဘၣ်နီၤ လၢတၢ်အိၣ်တၢ်ဆိးဒၣ်ဝဲတဂၤတဂၤ အန့ၣ်တၢ်ဆိကမိၣ်ဆိကမိၣ် တၢ်တဲသ့ၣ်ညါနၢ်ပၢၢ် တၢ်တဲစကံးစကီး လၢတၢ်ဆၢကတီၢ်မုၢ် ဂီၤခီဒီးဂီၤညါအံၤ မ့ၢ်ယၤ စဲစံစဲထီတမီၢ်လဲၣ်တီတဘၣ်က့ၤဘၣ် လၢတၢ်နံၤညါအံၤ တၢ်နံၤညါအံၤ တၢ်ဆၢကတီၢ်အိၣ်ဒ်ဆူညါပၢ် အနၢ်ထံ 10 ဧါ, ဒ်အနၢ်ထံ 10, ဒီးနဂၤတမ့ၢ်တိဒိၣ်တိကၠိမ့ၢ်အိၣ်နီၤ, တိဒိၣ်တိကၠိမ့ၢ်အိၣ် မ့ၢ်စ့မ့ၢ်ဘၣ်နီၤ, မ့ၢ်တစ့တဘၣ်ဒီး တဲတစ့က့ဘၣ်, မ့ၢ်စ့မ့ၢ်ဘၣ်ဒီး တိဒိၣ်တိကၠိလီၤဆီစ့လၢ เบอร์โทรศัพท์ 087-186-7066 နီၤ, 186, 087-186-7066 န့ၣ်, အန့ၣ် တၢ်နံၤညါတၢ်ဂီၤညါ ခီမီစၢ်ပနီၣ်တန့ၢ်အီထီၣ်ဘၣ်ခီ, တန့ၢ်အီထီၣ် วิทยุ အဘျုးလၢနံၤဒံး လၢတၢ်ဆၢကတီၢ်လၢအဟးဂီၤတခဲန့ၣ် เครื่องส่ง สถานีวิทยุ มันวัตต์มันบ่ขึ้นนะ วัตต์มันปกติ 500 วัตต์นะ แต่ตอนนี้มันออกอยู่ 0 วัตต์ เวลาว่าเปิดสถานีนี่มันจะดังเฉพาะวัดจันทร์เนี่ย ที่อื่นที่ไกลมันบ่ไป ก็เลยติดต่อช่างไปแล้วนะ ว่าจะขึ้นมาบ่ได้หมู แต่ถ้าเอาออกอากาศจะอี้มันไปตามเว็บเนาะ ตามเว็บนี่ก็ดังทั่ว แต่เฉพาะบริเวณที่ฟังวิทยุก็ ที่ไกลไปหน่อยก็อาจจะมีเสียงเนาะ จะเปิดมาเลยเนาะ အတူၢ်လီၤခီဆၢ အိၣ်မုာ်ကဖၢ ဒ်လဲၣ်အံၤ စဲး ကနၣ်လၢမုၢ်ဂီၤလံထံ ခီကနၣ်လၢမုၢ်ဂီၤလံ ကနၣ်လၢမုၢ်ဂီၤလံ ကနၣ်လံ ယဲဘၣ် ယဲနၣ်ရံၣ် ယဲနၣ်ထံညါ နၣ်ထံညါ န့ၣ်ညါ ဆိ တၢ်လီၢ်ယဟးလီၤခီ ယလဲၤဟးလၢမဲၢ်ဟီဆီန့ၣ် မဲၢ်ဟီဆီခံန့ၣ် လဲၤလၢက့ၤလီၤ မုၢ်ဟါလီၤ မုၢ်ဘၣ်လီၤဒီးဘှံးသး မံမံဖုစနီၣ်ဒီး လၢခီမီစၢ်ပနီၣ်တခီ အီၣ်ထီၣ်ချုးဒံး အီၣ်ထီၣ်က့ၤ ယအီၣ်ထီၣ်မုၢ်ဂီၤလၢ 4 နၣ်ရံၣ် နၣ်ထံ 50 လံညါ လီၤနီၢ်ဘၣ်နံၤညါပအိၣ် အလီၤမုၢ်ဃုနံၤဒီးလီၤဘၣ် အီၣ်ထီၣ်ဒီးချုးဒံးတကီး ဂ့ၤလံ တၢ်နံၤညါလၢဖါတံၢ်ဂၤန့ၣ် တဲစၢ် ဖါတံၢ်က့ၣ်စၢ် ဖှံထီၣ်ဃိခိၣ်န့ၣ် အမၤဝဲတမၤဝဲလဲၣ်နံၤညါ ကမၤလိဂီၤမ့ၢ် ပတၢ်ကဲဘုဒီးလၢအံၤဒီး ဖါတံၢ်က့ၣ်ဒီးခဲကနၣ်ဝဲကရူၢ်အံၤ ကနၣ်ဝဲ မ့ၢ်အဘၢထိလီၤစၢ်လိန့ၣ် အထိပှၤစ့စ့လဲၣ်တီတဘၣ်ဘၣ် ကနၣ်ဝဲနီၤ ကနၣ်ဝဲကမၣ်ဂီၤ တိၢ်နီၣ်ထိ တိၢ်ဒိၣ်စါဃံ အန့ၣ် ပတဲအသ့ၣ်လၢန့ၣ် တၢ်သံတီၢ်စ့တဂၤကဲ အပုၢ်ဒၣ်ဝဲန့ၣ် မ့ၢ်ဘူးမ့ၢ်တံၤ မ့ၢ်ချ့မ့ၢ်ဒါဒီးလဲၤ မ့ၢ်ဘူးစပံးစကီး အန့ၣ် မဟါနီၤ တၢ်ဂၢၢ်ဒ်ယၤ တၢ်ဂၢၢ်ထီၣ်လံအီၤ တၢ်ဂၢၢ်ထီၣ်လံ ဂီၤခီတၢ်ဂၢၢ်ရံရံလံအီၤတခဲ အံၤ တတဲတၢ်သ့တၢ်မၤ တၢ်ဆံးဆံးတခီန့ၣ် လၢတၢ်မိၣ်လဲၤတၢ်ဒိးကျဲ မၤတသ့လဲၤတချုးန့ၣ်လဲၤနီတနံၤ လါစံခါဒီး မ့ၢ်ချ့မ့ၢ်ဒါဟဲဒီး လါစံခါ အထံၣ်စီၤပဲာ်စီၤကါ နံၣ်ညါမၤလၢဘၣ်ဆူခံဒီး ခဲညါကီၢ်မၤလၢဃိအထံဒီး အိၣ်ဆူၣ်အိၣ်ချ့နီၤ တဘျုးနီၤ မ့ၢ်တဘျုးလီၤလီၤတံၢ် မုၢ်ဆါဖှံအိၣ်ဆူၣ်အိၣ်ချ့ တဘျုးတဘျုး အန့ၣ်ဖါတံၢ်တၢ်ပၢ ဖါတံၢ်တၢ်မၢလိ အဂၤ ห้วยแม่เดือနီၤ ห้วยแม่เดือ ห้วยแม่เดือလၢ เวียงป่าเป้า တိၢ်ဒိၣ်တိကၠိဝါ မုၢ်ဂၤ ဆၢတၢ်စုဆူၣ်စုညိ တုၤလၢ ပုၢ်ဝဲၢ်မုၢ်ဂၤဖါတံၢ်ဖံဖုလၢ ห้วยแม่เดือ ကီၢ်ဂၤနီၤ အိၣ်ဆူၣ်အိၣ်ချ့ မုၢ်ဆါဖှံ ဖါတံၢ်လၢ เชียงราย ပှၤန့ၣ် ဘျုးလၢစံာ်နီၤ ဘျုးလၢစံာ် ဘျုးလၢဃီလၢ ကနၣ် တၢ်စီၤတၢ်ဆဲး လၢကဃၢဒီးခုၣ်ဒီးခုၣ်လီၤနီၤ လၢအစံာ်လၢအထီဒီး စူၢ်ခုသးခု နဂၤတမိၣ်တိၢ်ဒိၣ်တိကၠိဒီးပှၤဒီးလဲၣ် စ့အီၤမ့ၢ်စ့နီၤ မ့ၢ်စ့မ့ၢ်ထိမ့ၢ်စ့ ထိတစ့ အလၢထိတပီ စဒိၣ်ဘၣ်အိၣ်ခုၣ်ထီၣ်ဒီးက့ၤ ဘျုးလၢတီ မ့ၢ်ဟးတိၢ်နီၣ် ဘၣ်ဘျီ တိၢ်ဒိၣ်တိကၠိပှၤ စကနၣ်မီၤ วิทยุ က့ၤ วิทยุ ပှၤကညီယၤ အတပီၢ်အိၣ်ဒီးန့ၣ် ပမ့ၢ်အီၣ်ဒီး วิทยุ န့ၣ် ခုၣ်ထီၣ်ခုၣ်လီၤထဲကၠီၣ်တဲာ်ထဲစိ စိကၠီၣ်တဲာ်န့ၣ်ခုၣ်ထီၣ် မ့ၢ်ယၤဒီး ပှၤကူပှၤကညီန့ၣ်အိၣ်လီၤဂီၤ ပီဆီစီၣ် လၢညါန့ၣ် ပကိးပီဆီစီၣ် ဒီးခဲန့ၣ်ကိးဝဲစီၤဝီထီ အန့ၣ်အိၣ် တဂီၤခီဟါခီခါန့ၣ်ဒီး ကၠီစပံး ကၠီမိၢ်မိၢ်လါ ဒီးအိၣ်ကမၣ် ဂီၤကမၣ်ဟါက့ၤ အိၣ်ဂီၤကမၣ်ဟါ တနၣ်ရံၣ် တဂီၤခီတနၣ်ရံၣ် မဟါလီၤတနၣ်ရံၣ် ဒီးလၢမ့ၢ်လၢဃိၣ်ကီၢ်ထံကျါန့ၣ် ဘၣ်ဘျီကနၣ်လၢအစံအထီလၢ AM န့ၣ် တပီနၢ်ဟူဒီး ဒီးအိၣ်လၢပဝဲဒၣ်ပ online တၢ် วิทยุ တပီဂ့ၤလၢ วิทยุ ဟးဂီၤဘျီ ပတန့ၢ်အိးထီၣ် online လၢ တန့ၢ်တဲလၢဆီဒ်န့ၣ် အန့ၣ် လၢတၢ်ဆၢကတီၢ် တၢ်လၢအိၣ်ဒီးပှၤစှၤဒီး ပကမၤဒ်လဲၣ်ကလဲၣ် လၢကကဲဘျုးဒီးပှၤရးကတၢၢ်ထူၣ်န့ၣ်မ့ၢ်နီၤ မ့ၢ်ကလၢပှၤရးကတၢၢ်ထူၣ် ဘၣ်ဘျီတၢ်ဘိးဘၣ်သ့ၣ်ညါလၢညါဃၣ် တၢ်ဘိးဘၣ်တၢ်သ့ၣ်ညါ โทรศัพท์ တအိၣ်ဒံးဘၣ်နီၤ ဒီးခဲန့ၣ် โทรศัพท์ အိၣ် internet အိၣ်ဘျီ တၢ် ติดต่อประสานงาน လၢသးညီမး ညီ မ့ၢ်ဒ်ကီးလၢခံလၢပျၢၤန့ၣ် ယကွၢ် တၢ်လၢအိၣ် ကစၢၢ်ကလိန့ၣ်ဒီး တၢ်ကဲဘျုးရးကတၢၢ်န့ၣ် วิทยุ วิทยุ လၢညါန့ၣ် သရၣ်ပိာ်လိာ်ဘံနၢ် သရၣ်နၢ်ကျဲငဲ လၢပထံဒ်န့ၣ် ပကစၢၢ်ကလိဘၣ်မးယဲလဲၣ်န့ၣ်လီၤန့ၣ် ဘိးဘၣ်တခါန့ၣ် လၢတၢ်ဘိးဘၣ်ရးဒီးလၢညါခါ တခဲယကနၣ် ယကွၢ်လၢအဘိးဘၣ်တၢ် တၢ်ကမၤသးဒ်န့ၣ်ဒ်အံၤ ဘၣ်မၤတခါန့ၣ် ဘၣ်န့ၢ်ဂၤဘၣ် တဲဂ့ၤဖိဒ်န့ၣ် တဲဂ့ၤလံၤဒ်န့ၣ် တပီၣ်အိၣ်လၢၤ ပဝဲတဂၤဂၤဒၣ်ဝဲ ติดต่อ လၢသးစ့မးနီၤ တဒ်သိးတခဲ ဒ်သိးတခဲလၢာ်ဒီး လၢညါခါန့ၣ်ဒီး วิทยุ န့ၣ်ဒီး အဘျုးအိၣ်ရးတကဲး အဘျုးအိၣ်ရး တခဲန့ၣ် အဘျုး မ့ၢ်တဲ အဘျုးအိၣ် စှၤန့ၣ်စှၤလီၤရး စှၤလီၤရးမ့ၢ်ယၤဒီး အဘျုးအိၣ်ဒံးနီၤ လၢတၢ်စံးတၢ်ကတိၤ တၢ်တဲစကံးစကီး အိၣ်ဂ့ၤလၢန့ၣ်န့ၣ်က အိၣ်ဂ့ၤလၢတၢ်တဲစကံးတဲစကီး တၢ်တဲသ့ၣ်ညါနၢ်ပၢၢ် တၢ်စ့ၢ်ကီးသ့ၣ်ညါ ဘၣ်မံဘၣ်ကးကး ဒ်သိး ပဝဲဒၣ်န့ၣ် ပတ့ၢ်လီၤလုၢ်ဖိထါဖိ တၢ်ဒုၣ်တၢ်ဒိပီလၢပျၢၤ အန့ၣ်အလဲၤက့ၤဒီးလၢ တၢ်မုာ်တၢ်ခုၣ် บันเทิง ပှၤန့ၣ်အါတကဲး လၢအဘျုးလၢပကန့ၢ်အဂၤတပီၣ်နီၣ်က့ၤရးလဲၣ်လၢၤဘၣ်. အန့ၣ်တၢ်အါမံၤအါစၢ်လၢတၢ်ဆီကလဲၤသး တၢ်စ့ထီၣ်တၢ်ဘၣ်ထီၣ်တၢ်ညီထီၣ် လၢအအိၣ်လၢပှၤလၢတၢ်အိၣ်တၢ်ဆိး လၢပအိၣ်ပဆိးလၢထံလၢကီၢ် တၢ်အါမံၤအါစၢ်ဒီး ဒ်သိးညီ အမုာ်လီၤအညီလီၤရး, ပမ့ၢ်တဲလၢအညီန့ၣ် တၢ်ညီရး, မ့ၢ်ညါပှၤတၢ်ညီရးရးန့ၣ်ဒီး ပှၤညီဘၣ်ဘျီ ဆၣ်ပနီၣ်လီၤဒီးသးဒီးက့ၤ တိၢ်နီၣ်တၢ်မုာ်ရးန့ၣ်ဒ်န့ၣ်, ပမ့ၢ်တၢ်နးတအိၣ်ဒီးပှၤလၢၤဘၣ်န့ၣ်, တၢ်နးတပီၣ်အိၣ်လၢပှၤလၢၤဘၣ်, မ့ၢ်ညါတၢ်နးအလဲၤကဒီး အလဲၤသိးတၢ်နးသးဒီးရးဒီး အိၣ်ကီၢ်စၢ်တၢ်ခါန့ၣ်န့ၣ် တၢ်ကိးမံၤကီၢ်စၢ်န့ၣ် ပခုထီၣ်န့ၣ် တၢ်ဂ့ၤတၢ်အၢန့ၣ်အိၣ်ဒီးပှၤ, တၢ်နးတၢ်ဘီၣ်အိၣ်ဒီးပှၤ, ပမ့ၢ်တဲတဂၤန့ၣ် ဒ်သိးပဒိတလီၢ်ဒီးပှၤတဂၤန့ၣ် ကဂ့ၤခဲလၢာ်န့ၣ် တသ့ယဘၣ်နီၤ, တလၢထီၣ်တပှဲၤထီၣ်ယဘၣ်, ပတဲပှၤဂၤဒီးအၢန့ၣ် အၢခဲလၢာ်ခဲဆ့န့ၣ် တအိၣ်ဒီးယဘၣ်, ပှၤညီပလၢအၢန့ၣ် ပှၤတၢ်ဂ့ၤန့ၣ် အကိးပူၤန့ၣ်အိၣ်ဒံး အဂ့ၤအိၣ်ဖဲန့ၣ် အၢဖဲန့ၣ် တဂၤတဂၤန့ၣ် ပတၢ်အိၣ်ခံကလဲၣ်, မ့ၢ်ဒီးပကမၤဒ်လဲၣ်ကလဲၣ်လၢတၢ်ဂ့ၤန့ၣ် အိၣ်ဒီးပှၤရးကတၢၢ်ထူၣ်နညီနီၤ, တၢ်အၢကအိၣ်ဒီးပှၤစှၤကတၢၢ်ထူၣ်, အန့ၣ်ဆိကမိၣ်ကဲတၢ်လၢ အဂ့ၤအဘၣ်လၢပက တိစၢၤမၤစၢၤလိာ်သး လၢတၢ်ဂ့ၤတၢ်ဘၣ် တၢ်အိၣ်တၢ်ဆိး လၢကမုာ်ကခုၣ် တစံၣ်တစံၣ်တဃီတဃီဃီဒီးလဲၤလၢတၢ်ဒီဂီၢ် တၢ်တိစၢၤတၢ်မၤစၢၤတၢ်ဃူတၢ်ဖိး လၢကခုထီၣ် မ့ၢ်လၢတၢ်ဟးစုအသး လၢကလံၤစိးဂီၤလၢထံလၢကီၢ်လၢတၢ် အဒဲ အကဆီကလဲၤသးယီၤ ဆီကလဲၤသး ဒ်သိးတၢ်အိၣ်တၢ်ဆိးန့ၣ် ပမ့ၢ်ကွၢ်လၢအပူၤကွံာ်နီၤ တနံၣ်ညါတီၢ်ပူၤန့ၣ်ဘၣ်ဘျီ ပသူၣ်ခုသးခု သူၣ်မုာ်သးမုာ်အိၣ် နီၤအိၣ် အဃိဒီးတၢ်လီၤအုးလီၤစှၤ တၢ်သူၣ်အုးသးအုး တၢ်နးတၢ်ကျံၤ အိၣ်ဒီးက့ၤ တနံၣ်တနံၣ် အန့ၣ်န့ၣ် တၢ်ကိးမံၤကိးကး လၢခုထီၣ်ဒီး တဂၤတဂၤဒၣ်ဝဲ ဘၣ်တိၢ်ထံတိၢ်ဟီလီၤဝဲ ပသးဒၣ်ဝဲ ပမၤဒ်လဲၣ်ကလဲၣ် ပတၢ်အိၣ်တၢ်ဆိးဂ့ၤကတၢၢ်ထူၣ်နီၤ အန့ၣ်တၢ်စံးတၢ်ကတိၤ တၢ်ပိာ်တၢ်တဲ တၢ်တိၢ်နီၣ်လၢသးတၢ်နံၤညါအံၤ ဒီးစံးဘျုးစံးဖှိၣ်ဖါတံၢ် တကမၢနီၤလၢ အဂၤဝံမဲာ်ဒုးအထိပှၤတဂၤန့ၣ်ဒီး ထိပှၤတဂၤန့ၣ် အဝဲကဃၢၤန့ၣ် ကနၣ်ဝဲခုထီၣ်က့ၤ မ့ၢ်ယၤဒီး ထိပှၤတသ့တဘၣ်ဘၣ်ဒီး စ့စူၢ်စ့ညိ ဆၢတၢ်မုာ်တၢ်ခုၣ် ကီလၢ်တီ ကီလၢ်တီ လၢကနၣ်ဒီးတၢ်စီၣ်တၢ်ဆဲးလၢတၢ်ဆၢကတီၢ်မုၢ်ဂီၤခီတၢ်တဂီၤညါ တၢ်ဆၢကတီၢ်ဝဲဒၣ်ကြၢးဘၣ်တၢ်ဘၣ် တၢ်ဆၢကတီၢ်လၢဝဲဒၣ်လံ မ့ၢ်တဲ တၢ်ဆၢကတီၢ်လၢတၢ်နံၤညါအံၤ ဒီး တၢ်ဘျုးတၢ်ဖှိၣ်ဒ်န့ၣ် เวลาก็พอสมควรแก่เวลาแล้วเนาะ ได้อู้ได้จา ในสนทนาเรื่องคุณธรรม จริยธรรม ศีลธรรม การเป็นคนอยู่ร่วมกัน ในสังคม အန့ၣ်တၢ်ဆၢကတီၢ်တၢ်ဂီၤညါအံၤ တၢ်ဘျုးတၢ်ဖှိၣ် မ့ၢ်မုၢ်ဆါဖှံ အိၣ်ဆူၣ်အိၣ်ချ့ ကိးဒံကိးဂၤတၢ်ဘျုးနီၤ.